ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယယုၢ်တၢ်မံၤလၢ ဖါတံၢ်မီၤကၠီၤ, ဖါတံၢ်မီၤကၠီၤနၤနီၤ. တၢ်လၢဖါတံၢ်မီၤကၠီၤတဂၤဒ် မ့ၢ်အဂ့ၢ်အကျိၤဒ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ, သဝီဖိတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ် ဟံၣ်ခိၣ်ဒုးတၢ်တဲကအိၣ်ဒၣ်ဖဲန့ၣ် 20 30 40 ညါက့ၤ. ဘၣ်ဆၣ်သနာ်က့န့ၣ် သဝီတဖျၢၣ်န့ၣ် တၢ်တဲအိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါနၤဧၢ, ဒ်သိးလၢပှၤမ့ၢ်အိၣ်လၢသဝီဖးဒိၣ်သ့ၣ်မတၤ ဘူးဒီဘူးဒီလၢဝ့ၢ်သ့ၣ်မတၤန့ၣ် ပှၤမ့ၢ်ဟဲဝဲဒၣ်လၢသဝီဖိတဖျၢၣ်န့ၣ် နဟဲလၢလ့ၣ်န့ၣ် နဟဲန့ၢ်တကုာ်လီၤ, နကဘၣ်ဟဲက့ၤလၢခီၣ်, ပှၤသ့ၣ်ရၢၢ်န့ၣ် တဲအါတက့ၢ်လၢဟးလိာ်ခီၣ်လဲၤလဲၤလီၤ. ပှၤတၢ်တဲဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ် ပှၤဒူဖိသဝီဖိဒုးမၤကစုအီၣ်ကစုနၤ ပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံနၤ. ဝၤ ဘၣ်ဆၣ်သနာ်က့န့ၣ် ဘၣ်ဝဲဒၣ်မုၢ်အိၣ်ဝဲဒၣ်တနၤနၤဧၢ, ကဘၣ်လၢမုၢ်နၤတၢ်ခံးန့ၣ် ဖဲမုၢ်ဟါလီၤတၢ်န့ၣ် တၢ်တဲပှၤ ထွံၣ်န့ၣ်ဒီးအူယူၤ အူယူၤန့ၣ် ဒီးမီၤတမီၤ မီၤတမီၤနၤဧၢ. ပှၤဒူဖိသဝီဖိနာ်က့သ့ၣ်တၢ်တဲဝဲဒၣ် ပှၤတၢထီၣ်တၢလီၤတဲတၢ်သီၣ်နံၤနူနံၤနၤ လၢသဝီသးပှၢ်မဲာ်ညါဟံၣ်မဲာ်ညါန့ၣ် တၢ်တဲပှၤအိၣ်ဖှိၣ်ရိဖှိၣ်ဖဲန့ၣ်တဒူၣ်နၤဧၢ. ပှၤဘၣ်ဒီးအိၣ်ဖှိၣ်လီၤဒုးကတဲလီၤတၢ်ဂ့ၢ်တၢ်ကျိၤအရ့ဒိၣ်မနုၤဒိၣ်ယံၤ, ဘၣ်ဆၣ်သနာ်က့န့ၣ် လၢသဝီခံလီၤန့ၣ် တၢ်တဲဝဲဒၣ် အိၣ်ဝဲဒၣ်ဒီးဒဲဖိကၠီၣ်ဖိတဖျၢၣ်နၤ, ဟံၣ်ဖိတဖျၢၣ်န့ၣ် တၢ်တဲအိၣ်ယူၤတၢ်ဒီးပှၤဒူဖိသဝီဖိအဟံၣ်ကိးဂၤဒဲးလီၤ. ဖဲဟံၣ်တဖျၢၣ်န့ၣ်အပူၤန့ၣ် တၢ်တဲအိၣ်ဒီးဖါတံၢ်တဂၤနၤ, အသးနံၣ်ဒုးအိၣ်ဒၣ်လၢန့ၣ် 50 50 ဘျဲၣ်ဘျဲၣ်ဒီးကယီကယီလံနၤဧၢ. ဖါတံၢ်တဂၤန့ၣ် ခီဖျိလၢအကဲဒၣ်ပှၤကးပြါ, အပၢ်န့ၣ်မ့ၢ်ဒၣ်လၢပှၤကညီ, အမိၢ်န့ၣ်ကဲဒၣ်လၢအဝဲဒၣ်ဖျိမးနီၤ, ပကတဲမးဖျိစီၤမး ကဲဒၣ်ပှၤကးပြါယန့ၣ်, အဃိန့ၣ် အါတက့ၢ်လၢပှၤကိးလၢမီၤကၠီၤ မီၤကၠီၤ ပှၤကိးလၢဖါတံၢ်မီၤကၠီၤလီၤ. ပှၤညါပှၢ်သ့ၣ်မတၤဒီး ပှၤကိးလၢမီၤကၠီၤ ဒ်သိးကဲဝဲမံၤဖိတဖျၢၣ်ညါက့ၤ, တၢ်မၤမံၤယဲလဲၣ်ကဲလီၤတတဲဘၣ်, တၢ်မၤပှၤကိးညီနုၢ်လီၤဒီး နၤကိးယၤကိးယလီၤ. တၢ်လၢဖါတံၢ်မီၤကၠီၤတဂၤန့ၣ် တၢ်တဲဝဲဒၣ် ကဲဒၣ်မိၤဆိဖးဒိၣ်ဒိၣ်တီၤတဂၤညါနၤဧၢ, တမ့ၢ်ဒီးမိၤဆိကလီၤကျါ ထါမတၤအံၣ်စပရ့ဘၣ်, ကဲဒၣ်မိၤဆိဒီးတၢ်အူတၢ်ပီဆူယံၤ, ဘၣ်ဃးဒီးလၢအပံအကျၢၤယဲနၤဧၢ. မုၢ်မ့ၢ်ဟါ မုၢ်မ့ၢ်ဟါန့ၣ် ပှၤဝဲန့ၣ် ဘၣ်ဃိၣ်ဘၣ်ဝါဆူၣ်မး, ဘၣ်ဃးလၢတီဒီးသ့ၣ်စးနာ်က့သ့ၣ် တၢ်ကတိၤန့ၣ်တဲတထံၣ်ဒီးတထံၣ်လီၤ, တၢ်လၢဖါတံၢ်မီၤကၠီၤန့ၣ် ဖဲဘၣ်ဃိၣ်ဘၣ်ဝါဝံၤန့ၣ် ဆ့ၣ်နီၤအါထိးဝဲဒၣ်ဖဲဖၠါစ့ခိၣ်ခီၣ်ထံးန့ၣ်, ဖဲကပၤထံးန့ၣ် တၢ်တဲအိၣ်ဒီးတၢ်ပိာ်ခွါတဂၤ ပှၤကွၢ်လၢဖးနိၣ်ဃဲ, ဖးနိၣ်ဃဲနၤ, ဖးနိၣ်ဃဲန့ၣ် ဟဲလၢဖါတံၢ်မီၤကၠီၤအိၣ်ဆူၣ်မး, ပှၤဖးနိၣ်ဃဲန့ၣ် တၢ်တဲတမ့ၢ်လၢပှၤကညီကလီၤကျါယဲဘၣ်နၤဧၢ. အီၤန့ၣ်ကဲဒၣ်မိၤဆိဖးဒိၣ်ဒီတဂၤညါက့ၤ တၢ်လၢဖးနိၣ်ဃဲန့ၣ်, အသးနံၣ်ဒုးဘီဘီလီၤ, ပှၤကညီ 27 28 န့ၣ်လီၤ. ဖးနိၣ်ဃဲန့ၣ် တၢ်တဲဟးလၢခ့ပူၤလၢပှၢ်ပူၤန့ၣ် အမ့ၢ်ဟးကစုကစုကစုန့ၣ် တၢ်တဲဒၣ် ပှၤပၢၢ်တုၤလၢဘီသိၣ်မးန့ၣ် ဘီသိၣ်ဟ့ၣ်ဆူၣ်ဒ့, အဟးဘၣ်န့ၣ် တၢ်တဲဒၣ်မ့ၢ်ဟးကစုကစုန့ၣ် အခီၣ်လီၢ်တသီၣ်ဘၣ် တၢ်လၢဖးနိၣ်ဃဲတဂၤန့ၣ်, ဟဲအိၣ်သကိးဖါတံၢ် ပကတဲမးဖါတံၢ်မီၤကၠီၤထီဘိ, တုၤလၢဖါတံၢ်မီၤကၠီၤန့ၣ် တၢ်တဲဘၣ်ဃိၣ်ဘၣ်ဝါဆ့ၣ်နီၤအါထိးလီၤန့ၣ် ဖါတံၢ်မီၤကၠီၤကွၢ်ကဲတၢ်တဲအီၤဖိဒိၣ် ပှၢ်ဃီကၠိဖိနၤတံၤဒဲး, တံၤဒုးတဲနၤဒုး ကကုတဲသကိးနၤတစဲးဖိ, ဘၣ်ဆၣ်သနာ်က့ဒီး ကခါဒုး ဖါတံၢ်ကထိးကျိထိးဝါစဲးဖိဝဲ တဲဝဲဒၣ်. တဲကတၢၢ်န့ၣ် တၢ်တဲဖါတံၢ်မီၤကၠီၤန့ၣ် က့ၤဝဲနုာ်ဖဲဒဲကိပူၤန့ၣ် ဟဲကၠီၤထီၣ်ဝဲတၢ်က့ညါတက့ဒီးသိအူဝဲဒၣ်သိဖိတကိဖိ ဒီးအပဲပျိလၢပျၢၤဖးဒိၣ်ဖးထီတခိၣ်ယဲနၤ, ဆ့ၣ်နီၤထိးဝဲဒၣ်ပဲပျိတခိၣ်န့ၣ် ဆ့ၣ်နီၤထိးဝဲဒၣ်ဘှီဘှီ ဘှီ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 နၤဧၢ. ဖဲန့ၣ်န့ၣ် တၢ်တဲကလံၤဖိန့ၣ် တဲထီၣ်ကသု ကသုကသုလၢသဝီပူၤတပၤန့ၣ် ဒီးထွံၣ်မီထီခုနၤဧၢ. ဖဲန့ၣ်တဖျၢၣ်ဖိန့ၣ် တၢ်နၢထီၣ်လၢကလံၤကျါန့ၣ် မ့ၢ်တၢ်နၢတခါန့ၣ် နၢကလဲၣ်နၢကလီၤသ့ၣ်ညါဘၣ်. ဖါတံၢ်မီၤကၠီၤန့ၣ် ကွၢ်ဖိဒိၣ်နိၣ်ဃဲန့ၣ် ကဲတၢ်တဲအီၤဖိဒိၣ်, တၢ်နၢထီၣ်တခါအံၤ မ့ၢ်အနၢမနုၤလဲၣ်နသ့ၣ်ညါယၤတၢ်တဲအီၤ. ဖါဒိၣ်နိၣ်ဃဲအီၤဒီး အီတဘျုးဆူယၤယၤ ယၤညွဲ ညါလီၤထူပှဲၤအံၤတဘျုးန့ၣ်လၢကီၢ်လၢဒ်န့ၣ်ပြဲ တၢ်တဲအီၤဖါတံၢ်, တၢ်နၢထီၣ်တခါအံၤမ့ၢ်လီၤဃာ်လၢထွံၣ်သုးအုၣ်ကယီကယီအယီဃုာ်သးလၢဘီသိၣ်ဆံၣ်ထံတကၠိၣ်ကၠိၣ်ဧါတၢ်ခါအံၤ, အနၢဒ်နၢယဲန့ၣ်တကပၤနၤတၢ်တဲအီၤ လၢနၤမၤဆိကမိၣ်ဆိကမးယဲလီၤ. တၢ်တဲအီၤဖိဒိၣ်, တၢ်တဲန့ၣ်ပှၤတတဲယဲမး တၢ်လၢဘီသိၣ်တၢ်ကွဲးတဟဲလီၤလၢဒူပူၤလၢသဝီပူၤဘၣ် တၢ်တဲအီၤတံၤဒဲး, ဘီသိၣ်န့ၣ်ဒ်အီၤတၢ်ဒူတၢ်ကိးဒ်သိးမုၢ်ဆ့ၣ်မုၢ်ဂီၤန့ၣ် အဝဲသ့ၣ်န့ၣ်တမၤဘူးပှၤကူပှၤကညီဘၣ်. အဝဲသ့ၣ်န့ၣ်အိၣ် တၢ်လၢကျိၤလၢကျါလီၤ. တဘျီခီန့ၣ် တၢ်ဆိကမိၣ်ဆၢနၤ တၢ်ပျံၤတၢ်ဖုးအိၣ်လီၤဒီး နခိၣ်နူာ်ဆၢနၤတကၠိၣ်ယဲၢ်သ့ နကဆိကမိၣ်ကြီတၢ်ကန့ၣ်လီၤ တၢ်တဲအီၤဖိဒိၣ်. အလါ တၢ်တဲအီၤဖါတံၢ်, ပှၤဒ်သိးယၤန့ၣ် ကလဲၤဆိကမိၣ်ကြီဒီးကလဲၣ်တံၢ်, ပမ့ၢ်ဒၣ်မိၤဆိဒိၣ်တဂၤညါယဲဒီး, ဘၣ်ဃးလၢတၢ်အူတၢ်ပီဒီးကျၢၤယဲၢ်မုၢ် တစဲးဖိတမှဲးဖိ တကျၢၤဒိၣ်ကျၢၤဆံး, အဃိန့ၣ်မ့ၢ်ဘၣ်ဃးလၢတၢ်ပျံၤတၢ်ဖုးဒီးတအိၣ်ဘၣ်, တၢ်မၤတၢ်ပျံၤတၢ်ဖုးဒီးအိၣ်တမံၤလၢ်နၤ, ပှၤမ့ၢ်တအီၣ်ဘၣ်သ့ဘၣ်ဒီးပှၤ တၢ်ပျံၤတၢ်ဖုးဖးဒိၣ်ကတၢၢ်တခါလီၤ လၢသးဂီၢ်န့ၣ်. တၢ်မ့ၢ်ကၢ်ဒီးဖဲမုၢ်ဘၣ်လီၤန့ၣ်ဒီး တဝီသးပှၢ်န့ၣ်အိၣ်ဖှိၣ်လီၤတပဲာ်လံ, တဲဒၣ်အဖိမုၣ်န့ၣ် အတၢ်လီၤမၢ်, အဃိန့ၣ်ဒီးဘၣ်ဒီးတယံာ်တမီၢ်ဒီး ကဘၣ်ဟဲလုၢ်ထီၣ်ဘၣ်ဒီးသ့ဖိမံၤဖိလီၤသၢ တၢ်တဲအီၤဖါတံၢ်. ပှၤအဝဲတဲယၤန့ၣ်မိၢ်လံ, မိၢ်လံမိၢ်လံနၤ, ပှၤမ့မ့ၢ်လၢဖါတံၢ်ပှၢ်ဒီး တၢ်တဲဝဲဒၣ် ဖါတံၢ်မီၤကၠီၤန့ၣ်, ပှၤကညီခုၣ်ခုၣ်ဖိဂၢၢ်ဂၢၢ်ဖိလီၤ, နံၤဝဲကမူၣ်ကမူၣ်န့ၣ်, ဖဲန့ၣ်ဖၠၣ်ဖိန့ၣ်လၢယန့ၣ် ပှၤဟဲစံၣ်ရၤကူကြၢး, ကူကြၢး, ကူကြၢးနၤ, ဟဲစံၣ်ထိဒီခိၣ်န့ၣ်လိၤလၢ ဖါတံၢ်မီၤကၠီၤဟံၣ်န့ၣ်, ဖါတံၢ်မီၤကၠီၤဒီးတၢ်တဲဖးနိၣ်ဃဲန့ၣ် ကွၢ်ဃီၤဘျါ, ပှၤရၤန့ၣ်ဟဲကၠီၤလီၤတၢ်မံတဖျၢၣ် လၢလီၢ်ခံန့ၣ်ဒီး အပှၤဟဲခံဂၤက့ ဟဲကၠီၤဒီးစိခံန့ၣ်တဂၤတခံ, ပှၤလၢတၢ်မဲာ်ညါန့ၣ် ဟဲစံၣ်ညါတၢ်မံလဲၤညါဝံဝါ, ဝံဝါဟဲစံၣ်ဘိကတုၤန့ၣ် ကိးဝဲဒၣ်ဖု, ဝဲဒၣ်ဖုမီၤကၠီၤ ဝဲဒၣ်ဖု, ပှၤပှၤပှၤမၤစၢၤဒ်မၤစၢၤဒ် ဒ်မၤစၢၤဝဲသးဖိမုၣ်တဘျီဖိနၤ တၢ်တဲအီၤဒၣ်ဖု, ပှၤနမ့ၢ်မၤစၢၤဒ်ပှၤတၢ်ဘျုးတၢ်ဖှိၣ်တဆံးဘၣ်, အံၤဒ်ယဖိမုၣ်အတၢ်လီၤမၢ်လၢမုၢ်ဆါခီခါလံ, တမံၤတမံၤန့ၣ် မၤစၢၤဝဲသးဖိမုၣ်တထံၣ် တဲဝဲဒၣ် ပှၤတဲကတၢၢ်န့ၣ် ပှၤဟဲတဂၤန့ၣ် တမ့ၢ်လၢပှၤယံၤပှၤယီယီၤဘၣ်ဒီးတဝီသးပှၢ်န့ၣ်, လဲၤထီၣ်စံၣ်တဘျီဃီလၢဖါတံၢ်မီၤကၠီၤဟံၣ်ပူၤန့ၣ် လၢလီၢ်ခံန့ၣ် ဖိဒိၣ်ခွါ အဝဲဒၣ်ပှၤခံဂၤန့ၣ် ဟဲထီၣ်တုၤညါ ဟံၣ်နီၤဖဲတဝီသးပှၢ်လီၢ်ခံန့ၣ် ဒီးဖါတံၢ်မီၤကၠီၤတၢ်တဲအီၤပျီဒၣ်ဖု ဒီးမတၤဒုးတၢ်ဂ့ၢ်တၢ်ကျိၤလီၤ တဲဘှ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 ဲခီတဲဝဲဒၣ်, ပှၤတဲကတၢၢ်န့ၣ် ဖါတံၢ်မီၤကၠီၤန့ၣ် လဲၤဟံးန့ၢ်အဝၣ်ပီးတပီးထံအီနိအီ ကဲ ထံဖိနိဖိအံၤ တၢ်တဲအီၤဒၣ်ဖု, အီခုၣ်လီၤကဘၣ်လီၤသးမ့ၢ်ဝံၤမး ဝဲဒၣ်တၢ်အံၤနမၤလၢမုၢ်နၤတၢ်ခံးမနုၤတၢ်အံၤဧါ, မၤလၢမုၢ်နၤတၢ်ခံး တၢ်တဲအီၤဖိဝဲဒၣ်ဖုဧၢ, တဲကတၢၢ်န့ၣ် အီလီၤကရီဝဲထံဖိနိဖိလၢဝၣ်ပီးပူၤန့ၣ် သးနၢ်ပှၢ်ဘၣ်ကၠီၣ်မနုၤဘၣ်ကၠီၣ် တုၤလၢအဝဲဝံၤလီၤဒီး ဖါတံၢ်မီၤကၠီၤတၢ်တဲကဲကဲ ဒၣ်ဖုတဝီသးပှၢ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ကဲ ကဲတဲဘှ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 ဲ တလိၣ်ကရီကဒါဘၣ်. ပှၤတၢ်တဲအီၤဒၣ်ဖုဧၢ, အံၤဒ်သးမ့ၢ်ဘၣ်ဘၣ်နၤဒ်သးကဘၣ်လီၤနၤလီၤ တၢ်တဲအီၤဒၣ်ဖုဧၢ, အံၤဒ်သးဖိမုၣ်အိၣ်တဂၤလီၤဒီး, ဒီးအတၢ်လဲၤဃုအီၣ်ဃးတၢ်ဒီးလီၤမၢ်လၢပှၢ်ပူၤဒ် ခိးကွၢ်လဲၤလိၤ ကဟဲက့ၤဟဲက့ၤတထံၣ်လၢဟဲက့ၤပၢၢ်ထီၣ်ဘၣ်, အံၤမ့ၢ်လီၤဘၣ်တၢ်ကီတၢ်ခဲအီၤဒ်တသ့ၣ်ညါဘၣ်နၤဧၢ. အံၤဒီးအဝဲလဲၤဃုအီၣ်ဃးတၢ်န့ၣ်ဒီး တဲဝဲဒၣ်လဲၤတၢ်လၢထံမူထီၣ်ပၢၢ်လၢဆၢခိၣ်လ့န့ၣ်တကပၤန့ၣ် တၢ်လူၢ်ဖးဒိၣ်ဖဲန့ၣ်တလူၢ်ခံလူၢ်န့ၣ် ဝၣ်ဘးခီလ့န့ၣ်ဒီး အဝဲလဲၤဃုအီၣ်ဃးတၢ်န့ၣ်လီၤ. တၢ်တဲအီၤဒိၣ်ဖုမီၤကၠီၤဧၢ, မၤစၢၤယၤတထံၣ်, မၤစၢၤတထံၣ်န့ၣ်, ပှၤတဝီသးပှၢ်န့ၣ်လၢတၢ်သူၣ်ကိၢ်သးဂီၤတၢ်အဖိမုၣ်ဖီခိၣ်န့ၣ် တဲပၠးန့ၣ် ပှၤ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  မဲာ်ထံဘိဘိကလီၤ ဘိဘိကလီၤနၤ တဘျီန့ၣ် ဖးနိၣ်ဃဲန့ၣ်အိၣ်လၢတၢ်ကတီၢ်ထံးန့ၣ် ကွၢ်ဃီၤဘျါ အပှၤတၢ်တဲအီၤဖါတံၢ်တဝီသးပှၢ်, ဘၣ်ယၤမၤဒ်လၢညါန့ၣ် နတဲဂ့ၤမးဒီး နတဲမ့ၢ်နအိၣ်ဒီးနကျိတခိၣ်န့ၣ်ဒီး ဘၣ်တဲပြဲၣ်တဲပြဲၣ်သံ ဘၣ်တၢ်ဝံတၢ်ဝံတၢ်ကျါ တၢ်ဝံတၢ်ကျါကံၣ် ဘၣ်ဘီသိၣ်န့ၣ်ဘီသိၣ်တၢၢ်, ဘၣ်ယၤနဖျဲဂ့ၤမးဒီး နကျိတခိၣ်န့ၣ် နတဲမ့ၢ်နပှ့ၤသီသီဒီးဖျီၣ်နတၢ်အံၤ, နဟဲစံၣ်ဒီးမဲာ်ကိၢ်နါဂီၤမးဒီးဘၢဘၢန့ၣ်ဖျဲနၤ ပှၤတဝီသးပှၢ်န့ၣ် ကွၢ်ဃီၤဘျါ မ့မ့ၢ်ဒ်သိးမုၢ်ဆ့ၣ်မုၢ်ဂီၤဒ် တဝီသးပှၢ်ဒ်က့ၤန့ၣ်ယဲ ဘၣ်ဆၣ်သနာ်က့တကးကးတၢ် နဟဲဃ့ဒၣ်ပှၤတၢ်မၤစၢၤ, နကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးက့ၤ. တဝီသးပှၢ်ဒီးကွၢ်ကဲတၢ်တဲအီၤဖိဒိၣ်နိၣ်ဃဲ, တဝဲတဲနုာ်ဝဲဖါတံၢ်ယဲန့ၣ် တၢ်ဒီးဖါတံၢ်လၢသူၣ်ကိၢ်သးဂီၤတၢ်တကထြၢထြၢလံဒီး ဖါတံၢ်အကျိဒ်မ့ၢ်ဒ်မ့ၢ်, ဘၣ်ဆၣ်သနာ်က့ဒီး လၢမုၢ်နၤတၢ်ခံးဒီး ပှၢ်ဒိၣ်ပှၢ်ထီပၠးယဲန့ၣ်ဒီး ဖါတံၢ်နာ်က့သ့ၣ်ဒီး တၢ်သ့တၢ်ဘၣ်တအိၣ်ဒ်သိးနသုဘၣ်. အဃိန့ၣ်ဒီး မၤစၢၤဝဲဖါတံၢ်တထံၣ် တၢ်တဲအီၤဖိဒိၣ် ဒိၣ်ဖု သံကဲဒ်မၤစၢၤဝဲသးတထံၣ်နၤ. ပှၢ်နၤတဘျီန့ၣ်ဒီး ဖးနိၣ်ဃဲန့ၣ် ကွၢ်ဃီၤပာ်ဒီးတဲဆဲးကွဲးတၢ်ကမုာ်ကယီကယီ ယတဲလိာ်ကွဲးတၢ်ကဆူးဒီးယဲနၤ. ပှၢ်ဒီးတၢ်တဲအီၤဖါတံၢ်, ခါခါအံၤဘၣ်တၢ်စူၤလီၤသီဘၣ်ဖဲတၢ်စူၤခါဒီး နဖိမုၣ်ဒီးကလဲၤဃုအီၣ်တၢ်ဒိးတၢ်လၢ်ဘီၣ်မံၤအီၤဒီး ဖဲတဝီခိၣ်တဝီဃၢၤဒီး ဘီၣ်မံၤအိၣ်ဒီဒူၣ်ဒီထၢဒီး ဘၣ်မနုၤတလဲၤဃုအီၣ်ဃးတၢ်ဖဲလီၤ. လဲၤဃုမးလၢထံမူထီၣ်ပၢၢ်လၢကစၢၢ်ဖါသူဝၣ်ဘးခီလ့န့ၣ် မ့ၢ်အလဲၤဃုမတၤဒ်လဲၣ်. တမံၤတမံၤန့ၣ် တဲတီတီနၤဟါ, နမ့ၢ်တတဲတၢ်မ့ၢ်တၢ်တီဘၣ်ဒီး ပှၤမၤစၢၤနၤတသ့ဘၣ်. ပှၤတဝီသးပှၢ်န့ၣ်ကွၢ်တၢ်ကလံၤကျါဒီး တၢ်တဲအီၤဒိၣ်ဖိ ဖိဒိၣ်, ဒီးသးတဲမ့ၢ်တၢ်မ့ၢ်တၢ်တီလဲၣ်ဒီး မုၢ်တနံၤ တၢ်တနံၤညါအံၤ တဲဝဲဒၣ်သးကလဲၤဘီးအီၣ်ဘီၣ်ဒီးကလဲၤဃုအီၣ်လီၤလၢကုၢ်ယါ တဲဝဲဒၣ် ကဟဲက့ၤဖီန့ၢ်သးဟံၣ်ကၠိၣ်ထံမနါထံ, ဒီးလဲၤထံၣ်လီၤမၢ်စၢၤ တၢ်တဲအီၤဒိၣ်ဖု ဒိၣ်ဖုမီၤကၠီ မၤစၢၤယၤတထံၣ်. ပှၤနမ့ၢ်မၤစၢၤယၤန့ၣ် မ့ၢ်ဘၣ်ဃးလၢကျိၣ်ဖိစ့ဖိလၢသးစူၤဂၤဒီး တၢ်နံၣ်ပှဲၤဒ်သးစူၤဂၤနံၣ် 50 လံ တဲဝဲဒၣ်. တၢ် 50 န့ၣ် သးကဟ့ၣ်လီၤနၤခဲလၢာ်လီၤ. တကးဝဲန့ၣ် ဟဲကဟ့ၣ်ပယၤ ထွဲနခံဒီး ဘှံးသးတပိဒံး တၢ်တဲအီၤ အပှၤနၤ ဖါတံၢ်မီၤကၠီဒီး တမ့ၢ်လၢအဝဲမဲာ်မီကျိၣ်မဲာ်မီစ့ထဲန့ၣ်တဘၣ် အိၣ်တၢ်တဂၤအံၤလီၤ ဒ်ဖိဖိဒိၣ်လံၤတအိၣ်ယီၤဘၣ်ဒီးပှၤတဂၤန့ၣ် ဖါတံၢ်မီၤကၠီန့ၣ် ကဲကဲကဲ တၢ်တဲအီၤဒိၣ်ဖုတဝီသးပှၢ် မ့ၢ်ဘၣ်ဃးလၢကျိၣ်ဖိစ့ဖိဒီး သးမ့ၢ်ဘၣ်တဲနၤလိၤလိၤဘျၢဘျၢဒီး တၢ်လၢကျိၣ်ဖိစ့ဖိဒီး အရ့တဒိၣ်လၢသးဂီၢ်ဘၣ်. ကျိၣ်ဖိစ့ဖိန့ၣ် တမ့ၢ်လၢအပှ့ၤတၢ်သးသမူန့ၣ်ဘၣ်. ခံမံၤတမံၤန့ၣ် နကျိၣ်ဖိနစ့ဖိသ့ၣ်တဖၣ်န့ၣ် တမ့ၢ်လၢအပှ့ၤတၢ်မိၤဆိဒ်သိးသးအသ့ၣ်စးန့ၣ်ဘၣ်. အဃိန့ၣ် ကျိၣ်ဖိစ့ဖိန့ၣ် သးတလီကီနတၢ်ဘၣ်. ဒ်သိးသးမ့ၢ်ဒၣ်မိၤဆိဖးဒိၣ်တဂၤအသိး, ဒ်သိးသးအိၣ်ဒီးသးတၢ်အၢၣ်လီၤအီလီၤလၢသးကကဟုကယာ်ဝဲဒၣ်သးပှၤဒူဖိသဝီဖိ, တၢ်လီၢ်တၢ်ကျဲဖဲန့ၣ် ကဲဒၣ်သးဟီၣ်ကဝီၤ, ပှၤဒူဖိသဝီဖိမ့ၢ်လီၤဘၣ်တၢ်ကီတၢ်ခဲန့ၣ် တဘၣ်တၢ်နီတမံၤဘၣ်, သးမၤစၢၤမ့ၢ်သ့န့ၣ် သးမၤစၢၤလီၤတၢ်တဲအီၤ. အဃိန့ၣ် သးတီဒီးသးသ့ၣ်စးလီၤ, ကျိၣ်ဖိစ့ဖိန့ၣ်တလီကီဘၣ်. ဘၣ်ဆၣ်သနာ်က့ဒီး ဒ်သိးဖိဒိၣ်နိးဃဲတဲပၠးဝဲဒၣ်အသိးန့ၣ်ဒီး နဖိမုၣ်ဒုးဘၣ်မနုၤကဘၣ်လဲၤဃုအီၣ်ဃာ်မၤတၢ်လၢန့ၣ်တကပၤန့ၣ်, တဲသးလိၤလိၤဘျၢဘျၢတထံၣ် တၢ်တဲအီၤ. ဒီးတဝီသးပှၢ်ဒီးကနၣ်ဃီၤတၢ်ကျ့ကျါကျ့ကျါဒီး ဘၣ်တဲဒီးကဲလဲၣ် တၢ်တဲအီၤဒိၣ်ဖု, သးနသ့သးတယာ်တဘၣ်ယံၤဘၣ်. ဒီးအဝဲလဲၤတၢ်န့ၣ်ဒီးလဲၤတဂၤနီၤက့လီၤ, မ့ၢ်အတၢ်ဆိကမိၣ်ဆိကမးထီၣ်ကလဲၣ်ဒီး သးတကျၢၤယံၤဘၣ် တဲဝဲဒၣ်. အဃိန့ၣ်ဒီးဝံသးစူၤ တၢ်တဲအီၤဒိၣ်ဖု, သးမ့ၢ်ဘၣ်စံးဆၢနၤတဲပၠးနၤကသ့ၣ်စ့ပၠးနၤတဘၣ်ခဲလၢာ်ဘၣ်. အဃိန့ၣ်ဝံသးစူၤသးကညီၤယၤထံၣ် ဃုစၢၤဝဲယၤနၢ်တနၤဃီဃီတထံၣ်နၤ တၢ်တဲအီၤဒိၣ်ဖု, မ့ၢ်ဘၣ်ဃးလၢနဘျုးနဖှိၣ်ဒီး ယတသးပ့ၤနီၣ်ဘၣ်, ယမ့ၢ်ဘၣ်ဘၣ်လီၤနၤဒီး ယကဘၣ်လီၤနၤ တၢ်တဲအီၤ. ပှၤအဝဲတဲန့ၣ် အဝဲကဘၣ်လီၤဝဲဖါတံၢ်မီၤကၠီစိၤစိၤလီၤနၤ, ဖါတံၢ်မီၤကၠီကွၢ် တၢ်တဲအီၤဒိၣ်ဖု ဒိၣ်ဖု, တလိၣ်ဘၣ်လီၤသးရ့ တဲဝဲဒၣ်, သးတမ့ၢ်လၢသရၣ်သမါဒ်အသီဘူၣ်သီခါဘၣ်. အဃိန့ၣ်တဘၣ်တၢ်နီတမံၤဘၣ်, တမံၤတမံၤန့ၣ် သးမ့ၢ်လဲၤလူၤဃုစၢၤဝဲဒၣ်နဖိမုၣ်တနၤဃီဃီန့ၣ် သးလဲၤဃုစၢၤသ့, နဖိမုၣ်န့ၣ်မ့ၢ်ဒၣ်ဒ်အသးဖိဒိၣ်ယံၤလီၤ. ဘၣ်မနုၤဃိလဲၣ် သးထံၣ်နီၢ်ဆံးခါလံ, သးပာ်ဒီးသးဒ်သးဖိတဂၤယံၤလီၤ, ဒ်ဖိဖိလံၤတဂၤလီၤ. တၢ်မ့ၢ်ကၢ်န့ၣ် သုကလဲၤပၠးသးခံန့ၣ် သးလိၣ်ဘၣ်တၢ်သၢမံၤ တၢ်တဲအီၤ. ပှၤတဝီသးပှၢ်တၢ်တဲအီၤဒိၣ်ဖု, မ့ၢ်မၤစၢၤသးဖိမုၣ်တထံၣ်န့ၣ်ဘၣ်လံ, နကလိၣ်ဘၣ်တၢ်ပှဲၤမံၤပှဲၤမံၤလဲၣ်တဲဒိဒၣ်, သးမၤမ့ၢ်သ့န့ၣ် သးကမၤန့ၣ်ဒၣ်ဝဲ အမျိုးလၢအဆံးနာ်က့သ့ၣ် သးမၤမ့ၢ်န့ၣ် သးကမၤခဲလၢာ်လီၤ. သးတၢ်လိၣ်ဘၣ်ဒီးလီၤတိၢ်လီၤဆီဒိၣ်ဘၣ် တၢ်တဲအီၤဒိၣ်ဖု, တၢ်တထံၣ်န့ၣ် သုမ့ၢ်လဲၤပၠးသးခံန့ၣ် အံၤဘၣ်ဒီးလၢတၢ်လီၢ်န့ၣ် တၢ်လီၢ်ဆူၣ် ဒီးမုၢ်နၤတၢ်ခံန့ၣ် သုမ့ၢ်လဲၤပၠးသးခံန့ၣ် သုတဘၣ်ဆိၣ်တၢ်ထုတၢ်ပဒိးပဒ့ၣ်တၢ်တဂ့ၤ, သုတဘၣ်လိၣ်တဲလၢ လီၤဝဲဒၣ်လီၤဘဲလၢထံဖိနိဖိ, သုတဘၣ်လိၣ်တဲတၢ်နီတမံၤတဂ့ၤ. ခံထံၣ်တထံၣ်န့ၣ် သုကလဲၤတၢ်လီၢ်တၢ်ကျဲဝဲန့ၣ်န့ၣ် သုမ့ၢ်ထံၣ်တၢ်တမံၤလၢ်လၢ်ဒ်သိးတၢ်ထူးတၢ်တီၤဂ့ၤ ကျိၣ်ဖိစ့ဖိဂ့ၤ တၢ်တကလုာ်ဂ့ၤတကလုာ်န့ၣ် သုတဘၣ်လိၣ်သူၣ်လီသးကွံတဂ့ၤ, ကွၢ်ကပၤလဲၤကပၤကဲန့ၣ်ကဲလံ. သုတဘၣ်လိၣ်ဟံးန့ၢ်ထၢန့ၢ်သူၣ်လီသးကွံတၢ်ဂုၤတၢ်ဂၤတၢ်နီတမံၤတဂ့ၤ. သၢထံၣ်တထံၣ်, သုမ့ၢ်လဲၤပၠးယခံန့ၣ် ယမ့ၢ်တဲသုန့ၣ်သု, ဝၤန့ၣ်ဝၤ, ယမ့ၢ်တဲသုလၢပတုာ်န့ၣ်ပတုာ်, မ့ၢ်တဲသုန့ၣ်လဲၤန့ၣ်လဲၤ, သုကအၢၣ်လီၤယၤ, သုမ့ၢ်အၢၣ်လီၤယၤဒီး သုမ့ၢ်အၢၣ်လီၤယၤဒီး ယလဲၤစၢၤသုသ့, သုမ့ၢ်လဲၤန့ၣ် သုမ့ၢ်တကနၣ်သးကလုၢ်ဘၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးမ့ၢ်ဟဲကဲထီၣ်သးဒီးသုဒီး သးမၤစၢၤန့ၢ်သုတသ့ဘၣ် တၢ်တဲအီၤ. ပှၤတဝီသးပှၢ်န့ၣ်သူၣ်ခုဒီးသးခုလီၤ, ဒီးတၢ်တဲအီၤဒိၣ်ဖုဘၣ်နီတမံၤဘၣ်, ပကမၤလၢပှဲၤထီၣ်ဝဲ နတၢ်လိၣ်ဘၣ်န့ၣ် နတၢ်ကတိၤနတၢ်ကလုၢ်ကထါန့ၣ်, ကဲဖိဒိၣ် နသူၣ်ခံန့ၣ် သုမ့ၢ်လဲၤပၠးပခံန့ၣ်, ကဲ ဒ်သိးဖါတံၢ်မီၤကၠီတဲဝဲဒၣ်အသိးနီၤ, ပှၤမ့ၢ်တဲသုန့ၣ်သု ဝၤန့ၣ်ဝၤ, တဘၣ်လိၣ်စးက့ၣ်စးကိၣ်တဲတၢ်နီတမံၤတဂ့ၤနီၤ, ပၠးဝဲခံကစုကစုန့ၣ်ဘၣ်လီၤ. ပှၤလၢန့ၣ်ခံန့ၣ် အၢၣ်လီၤဝဲန့ၣ်, ပှၤလၢန့ၣ်ဒီးဖါတံၢ်မီၤကၠီန့ၣ် ထိးကျိထိးဝၣ်ဝံၤလီၤနၤ. ကဲ တမံၤမံၤန့ၣ် ကဲတၢ်တဲအီၤနီၢ်ဃဲ, နၤနာ်က့သ့ၣ်ဒီး နကဘၣ်လဲၤပၠးဖါတံၢ်ခံ, မၤစၢၤတၢ်လၢစုထံးခီၣ်ထံးစဲးဖိမွဲၤဖိ. ပှၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ပှၤထၢၣ်ဖိမိၢ်ဖိကျိချံပှၤသၣ်လံနၤ. ပှၤတုၤလၢကတဲာ်ကတီၤသးဝံၤန့ၣ် ခဲန့ၣ်ကဘၣ်လၢ 9 နၣ်ရံၣ်ဘျဲၣ်ဘျဲၣ်လံ. တဘျီန့ၣ် တၢ်တဲဝဲဒၣ်မံန့ၣ် အိၣ်ဝဲတဝီသးပှၢ်တဖျၢၣ်လီၤ, လၢဃၣ်ဃၢၤန့ၣ် ကၠီၤလၢစီခံမနၤခံယလီၤသု. တဘျီန့ၣ် အဝဲသ့ၣ်န့ၣ် ထိးထီၣ်ခိၣ်လၢ ပှၤဖးဒိၣ်ဖဲထံမူထီၣ်ပၢၢ်တတီၤန့ၣ်လီၤန့ၣ် လွဲၤလံ. ဖါတံၢ်မီၤဆိန့ၣ် တၢ်တဲဝဲဒၣ်မီၤဆိ, ဖါတံၢ်မီၤကၠီန့ၣ် လွဲၤလၢတၢ်မဲာ်ညါကတၢၢ်လီၤ. ပှၤလၢတဝီသးပှၢ်အပှၤတၢ်လီၢ်ခံဟံးန့ၣ်ဒီး အိၣ်တၢ်လီၢ်ခံကတၢၢ်န့ၣ် ပၠးထီၣ်ဝဲဒၣ်အဝဲသ့ၣ်ခံန့ၣ် တကိးကိး တကိးကိးနၤ. ပှၤတဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် လွဲၤတလွဲၤ လွဲၤတလွဲၤ လွဲၤတလွဲၤန့ၣ်, ပှၤတၢ်ဒၣ်မုၢ်နၤတၢ်ခံးန့ၣ် ခံးန့ၣ်ကဘၣ်ဒီးဖဲန့ၣ်လါကပီၤလီၤယဲၢ်နၤ. တမ့ၢ်လၢလါကဝဲဒၣ်ဆဲးကပြုၢ်လီၤယဲၢ်ဘၣ် လါပှဲၤဘၣ်. မၤဖဲ ခံးခံးကပီၤပီၤ က့ၤပီၤပီၤလဲၤဖဲသ့ၣ်ကဒံလါဝၣ်ကဒံလါန့ၣ် လဲၤကၠီဖျါတစိခံဒီးမ့ၣ်အူဖးဆါဒီးထံပူၤနဲကျဲလီၤမး. လဲၤခီၣ်ထံးခီၣ်ဘိခါန့ၣ် တၢ်တဲဝဲဒၣ်ကလံၤဖိန့ၣ်တဲာ်ကသု ကသုကသု တကံၤဖိသၣ်ဂီၤဖိန့ၣ်ကိးညါရ့ ရ့ ရ့ ရ့နၤ. ပှၤလဲၤလဲၤထီၣ်ဘး 1 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 2 နၣ်ရံၣ် တ့တၢ်န့ၢ်အီၤ 2 နၣ်ရံၣ်လီၤဒီး လဲၤတုၤလၢ ထံမူထီၣ်ပၢၢ်ဒီခိၣ်ဖဲန့ၣ်တကပၤန့ၣ် တပျၢ်ဖိန့ၣ် ထိၣ်တၢ်ယိာ်တဘ့ၣ်န့ၣ် အိၣ်ဒီးတၢ်လီၢ်တၢ်ကျဲပျဲၢ်သ့ၣ်ညါဘၣ်. ဖါပျဲၢ်ကိးညါကွၢ် ကွၢ် ကွၢ် ဒီးထိၣ်ကူအီၤန့ၣ် အဝဲကိးဖဲန့ၣ် ခံထံၣ်သၢထံၣ်န့ၣ် တဝီသးပှၢ်လၢအပှၤလၢလီၢ်ခံကတၢၢ်တၢ်နၤဧၢ ကွၢ်တၢ်ဒၣ်အၢ ဒီးနတၢ်အံၤဒုး တၢ်လဲၤတၢ်က့ၤဒီးထိၣ်တၢ်ယိာ်တဘ့ၣ်ဒုး ကိးထီၣ်ကိးလီၤတၢ်ယဲဒုး တၢ်အကျ့ၣ်အကျီတၢ်အံၤဒုး ထံးခဲတကၠိၣ်ကၠိၣ်အသးနၤတၢ် တကတၢၢ်ဒီးတဝီသးပှၢ်န့ၣ်ကိၢ်လီၤဒၣ် လီၤတိၢ်သံဖိ ပှၤတဲန့ၣ် အပျၢ်ဖါတံၢ်မိၤဆိမိၤကၠီၤခံန့ၣ် တဘၣ်လိၣ်တဲစိၤတဲစးတၢ်နီတမံၤရၢ နမ့ၢ်ထံၣ်နာ်က့သ့ၣ် တဘၣ်လိၣ်တဲတၢ်နီတမံၤရၢ မ့ၢ်နတၢ်ကိၢ်တဆူန့ၣ် နပ့ၤတန့ၢ်တမံၤဝဲလဲၣ်ဧါ တကယါဘၣ်ဖုးနၤ ပှၤတဝီသးပှၢ်အံၤန့ၢ်ကလီၤဒီး အဝဲအိၣ်ဃိဒိဃဲး တဘျီဒီးဖါတံၢ်မိၤဆိန့ၣ်ကွၢ်ဃီၤဘျါ ဖါတံၢ်မိၤဆိဒီးတတဲတၢ်နီတမံၤဒံးက့ဘၣ် ဘၣ်မုၢ်တဲပာ်လၢခီၣ်ထံးခီၣ်ဘိဝံၤလံမး တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ထွဲထီၣ်ကဒီးခီၣ်ဒီးဖျီ ဒီးဆူညါနၤ လွဲတလွဲ လွဲတလွဲ လွဲဒီးဖဲတပျၢ်ဖိန့ၣ်တုၤလီၤလၢ တၢ်လီၢ်တၢ်ကျဲတတီၤန့ၣ်ဒီးပၢၤယဲနၤ ဒီးတကးဘၣ်န့ၣ် သ့ၣ်တီၣ်ဝၣ်တီၣ်နၤ လါတၢ်ကပီၤမးန့ၣ် ကပီၤလီၤတတုၤလၢသ့ၣ်ခီၣ်ထံးဝၣ်ခီၣ်ထံးဘၣ် သ့ၣ်လၣ်ဝၣ်လၣ်ဒီးအါက့ၤ တၢ်မၤဒီးတၢ်စုၣ်ကၠီ စုၣ်ကၠီ စုၣ်ကၠီနၤ တဘျီန့ၣ်လွဲ လွဲ လွဲတပျၢ်ဖိန့ၣ်လၢတၢ်မဲာ်ညါတၢ်လီၢ်လီၤပျီဖဲန့ၣ်တကွဲးန့ၣ် ပှၤဖါတံၢ်မိၤဆိန့ၣ် အဝဲဆ့ၣ်နီၤဝဲဃဲ ကွၢ်လီၤဟီၣ်ခိၣ်ဒိလံန့ၣ် အိၣ်ဒီးပှၤခီလီၢ်နၤ ပှၤတဝီသးပှၢ်ကွၢ်လီၤဃဲးဃဲး တၢ်ခီလီၢ်ဃဲး ပှၤကညီခီလီၢ်မ့ၢ်ဒီးတၢ်တဲအီၤဒိၣ်ဖု ဖါတံၢ်နိးဃဲတၢ်တဲအီၤဒီး ဖါတံၢ်နိးဃဲလဲၣ် ဖိဒိၣ်နိးဃဲတၢ်တဲအီၤ တၢ်ခီလီၢ်တခါဒီး ကွၢ်လၢခီလီၢ်ဆံးဆံးဝဲဒီး ဘၣ်ဒၣ်ပှၤပိာ်မုၣ်ပိာ်မၢၤခီလီၢ်လီၤဒီး တခံမံၤတမံၤန့ၣ် အခီလီၢ်လၢမၤသးညါခိၣ်တကုာ်န့ၣ် အတၢ်လီၤယီၤဒိၣ်တကဲးနၤ တၢ်ဘၣ်ဒီးသးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဘၣ်သ့ၣ်သ့ၣ်ဒီး အတၢ်လဲၤကရီကဒါဟီဧါ, မ့ၢ်အတၢ်ကတွံၢ် မ့ၢ်တၢ်ကတွံၢ်အီၤတကၠိၣ်ကၠိၣ်ဟီဧါဒၣ်. တဘျီန့ၣ် ဖါတံၢ်မိၤကၠီၤကွၢ်လီၤ, မ့ၢ်ဘၣ်တၢ်တဲအီၤဖိဒိၣ်, တၢ်လၢပှၤတွံၢ်န့ၣ်ဒီး တမ့ၢ်လၢအခီၣ်ယီၢ်လၢမဲာ်ညါတကပၤန့ၣ် အဝဲခီၣ်နၢတကန့ၣ် အတၢ်ကလီၤယီၤယဲန့ၣ်ဘၣ်, ဘၣ်ဆၣ်သနာ်က့ အတၢ်လီၤယီၤဒီတတီၤ ဖုၣ်တတီၤယဲဒီး ကဝဲလီၤဃာ်ဒ်သိးလၢပှၤကညီဟးတနီၣ်သူၣ်နီၣ်သးဒ်သိးပှၤဟးတမှံ ပှၤမံပှၤဟးတမှံဟးကၠီၤကျီၤက့န့ၣ်နၤဧၢ, ကဲကဲကဲ, တမံၤတဘျီန့ၣ် ဟဲလီၤတုၤလၢတၢ်လီၢ်တၢ်ကျဲဝဲန့ၣ် တၢ်တဲအီၤဒိၣ်ဖု ဖိဒိၣ်သ့ၣ်, ဒ်သိးသးမၢလီၤပာ်နသုအသိးနီၤ, သးတၢ်ကတိၤသၢထံၣ်န့ၣ် တိၢ်နီၣ်မၤဃါမ့ၢ်မုာ်မ့ၢ်နီၤ, နဟူဧါ, ကဲသုကျိၤသုဝဲန့ၣ် ကတဲာ်ကတီၤဘၣ်သုသး သုမ့ၢ်ဟးန့ၣ် ဘီထီၣ်လၢတၢ်ဖီခိၣ် မ့တမ့ၢ်ဘီတၢ်ကပၤထဲး ကဝံစးဘၣ်လိာ်သးဒီး တၢ်တဲအီၤ တဲကတၢၢ်န့ၣ် ယဲၢ်န့ၣ် တၢ်တွဲထွဲထီၣ်ကဒီးခီၣ်ဒီးဖျီကဒီးဆူညါန့ၣ်, ဝဲတၢ်တွဲယဲၢ်န့ၣ်လွဲဒီးလံ, လွဲ လွဲလွဲတုၤလီၤဖဲတၢ်မဲာ်ညါကဒီးဖဲန့ၣ်တတီၤန့ၣ် မၤသးတၢ်လီၢ်န့ၣ် စုကၠီၣ်စုကၠီၣ်အိၣ်ဒီးဟီၣ်ခိၣ်ကပ့ၤ ပူၤတီၤပူၤတီၤနၤဧၢ, ပှၤဝဲလဲၤဖဲန့ၣ်တဖျၢၣ်ဖိန့ၣ် တဝီသးပှၢ်အပှၤလၢလီၢ်ခံကတၢၢ်တၢ်န့ၣ်, အဝဲလဲၤထွဲဘၣ်တၢ်သီၣ်ကျုၤ တဘျီန့ၣ် အဝဲဆ့ၣ်နီၤကွၢ်လ့လီၤကွၢ်ဒ်န့ၣ် အမဲာ်သၣ်ချံကျိထီၣ်နၤဧၢ, ထံၣ်လၢတၢ်ဂီၤဖိတဒုနၤ, တၢ်ဂီၤဖိတဒုန့ၣ် တၢ်တွဲန့ၣ် အဖျါလီၤဃာ်ဒ်သိးလၢပှၤတ့ဝဲထူလၢညါလၢပျၢၤန့ၣ် ဘၣ်အိၣ်ဒီးဟီၣ်ခိၣ်ကပ့ၤဒ်နကွၢ်ဃီၤဒီး တၢ်မၤထူဒီးထူလီၤမး, တၢ်လၢကပ့ၤန့ၣ်လီၤလၢကပ့ၤကျါဂ့ၤ မ့ၣ်အူကျါဂ့ၤ တၢ်လၢထူန့ၣ်ထူလီၤ. ပှၤကွၢ်လီၤဝဲဃဲးဃဲးပှ့ၤတဘျီန့ၣ် တၢ်သူၣ်လီၤသးကွံအိၣ်ထီၣ်လံနၤဧၢ, ဆိကမိၣ်ထီၣ်တၢ်လၢသးပူၤပာ်ပာ်ပာ်, တၢ်တဒုအံၤဒ်ဘီဒီး ကမ့ၢ်တုၤလၢဒူလၢသွါမ့ၢ်လဲၤဆါလီၤလၢဝ့ၢ်ပူၤဘီဒီး ကန့ၢ်ကျိၣ်န့ၢ်စ့ဃးဃ့ညါန့ၣ် ဘီဒီးကဘၣ်တဘျုးပီၢ်ညါသ့နၤ, ပှၤတၢ်စ့လၢညါစ့ဒၣ်ဘိဒီးယဲနၤဧၢ, တဘျီန့ၣ် အဝဲဖီၣ်ထီၣ်ဝဲဃဲး ပုၢ်နီၢ်ဖဲထၢၣ်ပူၤဃဲနၤ, ပှၤအဝဲသးပ့ၤနီၣ်က့ၤဘၣ်ဃးလၢမိၤဆိဖးဒိၣ်တၢ်ကတိၤလံ. ဘၣ်သ့ၣ်သ့ၣ်န့ၣ် တသးပ့ၤနီၣ်ဘၣ်, ဘၣ်ဆၣ်သနာ်က့န့ၣ် တပာ်လုၢ်ပာ်ပှ့ၤဘၣ်တဲဘၣ်ဘၣ်, ပုၢ်နီၢ်ဖဲထၢၣ်ပူၤဒီးပျးကဒီးဝဲခံန့ၣ်, ဝဲဖဲထွဲထီၣ်ဒီးခီၣ်ဖဲန့ၣ် တခါဒီးခံခါန့ၣ်, ဝဲခီၣ်ထံးခီၣ်ဘိန့ၣ် ကလံၤဟဲဒီးကသံၣ်ကသံၣ်, တကံၤဖိသီၣ်ဂီၤဖိန့ၣ် ကိးဒ့ရ့ရ့ရ့ဒံး, ဝဲဖဲန့ၣ်သတူၢ်ကျါန့ၣ်, တၢ်အီၣ်မၤဘှ့ၣ်ယုၢ်, ကလံၤတဟဲ, သီၣ်ဂီၤတဟဲ, တဘျီန့ၣ်ဒီးတကံၤဖိသီၣ်ဂီၤဖိန့ၣ် အိၣ်ညါဘှ့ၣ်ပြး, တၢ်တသီၣ်တၢ်တသဲနီတမံၤလီၤနၤဧၢ. ယၤဖိန့ၣ် မိၤဆိဖးဒိၣ်န့ၣ် နၢ်ကုဝ့ၢ်ကနၣ်ထီၣ်တၢ်ဒီးအါ, တၢ်ဝဲဒီးတၢ်ကကဲထီၣ်သးလီၤမး, ကဲကဲကဲ ပတုာ်ကီၢ်ဒဲး ပတုာ်ကီၢ်ဒဲး, တဘျီန့ၣ် အဝဲသ့ၣ်ပတုာ်ညါဖျိ ဒီးတဝီသးပှၢ်တၢ်တဲအီၤဖျိဒီပုၢ်, ဘၣ်လီၤ ပတုာ်ဘၣ်လီၤတဲဝဲ, တၢ်အိၣ်သးဝဲတလိၤညါလၢၤဘၣ်, ဒ်သိးတၢ်မၤဂဲၤထၢၣ်ဝဲဒၣ် တၢ်တဂ့ၤတၢ်တဝါသ့ၣ်တဖၣ်န့ၣ်လံ. ကဲ ပလီၢ်နုာ်သုသးနီတၢ်တဲအီၤ, ပှၤလၢဖါတံၢ်မိၤဆိန့ၣ် ကွၢ်လီၤတၢ်ခိၣ်တၢ်ဃၢၤကလံၤကျါကျါ, ယၤဖိန့ၣ် ကွၢ်တၢ်လၢသ့ၣ်ဖးဒိၣ်တၢ်လီၢ်တၢ်ကျဲမ့ၢ်န့ၣ် ပှၤသ့ၣ်ကၠီၤက့ၣ်အါထီၣ်က့နၤဧၢ, ပှၤဘၣ်တခိၣ်ခိၣ်ဒီးဘၣ်ခံဖီဟုသီဖီဟုနၤ, ကွၢ်ဒီးလၢသ့ၣ်ကျါဝၣ်ကျါသ့ၣ်တီၢ်ဝၣ်တီၢ်ကျါန့ၣ်, တၢ်မ့ၣ်အူဟဲညါက့ၤန့ၣ်တဖျၢၣ်, ဟဲမၤလၢ လၢလၢနၤကပီၤညါမျး, မျးမျး, ဖါတံၢ်မိၤဆိကွၢ်ကဲ, တမံၤတမံၤန့ၣ် ဒီပုၢ်ဖိဒိၣ်သုထံၣ်အီၤန့ၣ် မ့ၣ်အူဟဲလၢန့ၣ်တဖျၢၣ်န့ၣ်ဒီးတဲဝဲဒၣ်, သုထံၣ်အီၤတဲဝဲဒၣ် ပလီၢ်သူၣ်ပလီၢ်သးနီၤ, ဝါ တဘျီတဝီသးပှၢ်ဒီးပှၤခံဂၤန့ၣ်ကွၢ်လံနၤ အုနီၤ ကဲဃဲၤဒီးမ့ၣ်အူတဖျၢၣ်န့ၣ် မ့ၣ်အူမၤတၢ်ဒုးလဲၣ်နၤ, အတၢ်ဟဲဒံဝ့ၤဒံဝီၤတလၢဖဲသ့ၣ်ကၠီၤက့ၣ်ဖးဒိၣ်တခိၣ်န့ၣ်အချၢလၢန့ၣ်, အတၢ်လီၤမၢ်လီၤပ့ၤဝဲဖဲန့ၣ်, ဖၠၣ်ဖိန့ၣ်တၢ်ကသွံလီၤကသွံ, ကသွံကဒၢကဒၢဒ်သိးနမံအီၤထၢၣ်လၢဂီၤဂီၤနီၢ်ကၢတၢ်ကသွံကသွံယဲန့ၣ်နၤ, ဝါ ဖါတံၢ်မိၤဆိန့ၣ် မဲာ်သၣ်ချံဒုးကွၢ်တၢ်လံတက့ၢ်လီၤ လီၤဆီဒီးသၣ်မံညီၤယဘၣ် မဲာ်သၣ်ချံကဲဂီၤဟူနၤ, ကွၢ်တၢ်လၢ တမ့ၢ်ကဲဒ်သိးမ့ၣ်အူဂီၤကၠီၣ်ယဘၣ်နီၤ ကွၢ်တၢ်လံတက့ၢ်ယဲလီၤနၤ ပိစါန့ၣ်, ကွၢ်တၢ်ဃဲၤဃဲၤဃဲၤဖၠၣ်ဖိန့ၣ်, လၢသ့ၣ်ဖးဒိၣ်တခိၣ်ခံခိၣ်န့ၣ်အခီၣ်ထံးန့ၣ်, ကၠိဖိန့ၣ်တၢ်ကလုၢ်သီၣ်တၢ်လံ, ဧၢပၢ်, ဧၢပၢ်ဧၢ, မၤစၢၤအီၤက့ၤ, မၤစၢၤအမ့ၢ်ဖျဲး တဘျီန့ၣ် တၢ်တဲတဝီသးပှၢ်န့ၣ် လၢကနၣ်ဃီၤတထံၣ်ဃီန့ၣ် တၢ်ကလုၢ်ခါဒ်န့ၣ် အ့ၣ်အ့ၣ် ကစၢ်န့ၣ်သးချံလီၤစၢၤလီၤ တမ့ၢ်လၢပှၤဂုၤပှၤဂၤအကလုၢ်ကထါဘၣ်. ဘၣ်တၢ်ဖဲအဖိမုၣ်တဂၤန့ၣ် ဟါ, ဖိမုၣ်နီၤနၤလၢ်, ကၠိဖိန့ၣ်တၢ်ကလုၢ်သီၣ်လံ, ပၢ်ဧၢ, မၤစၢၤယၤထံ, မၤစၢၤယၤမ့ၢ်ဖျဲး ကလုၢ်န့ၣ်လီၤ. တၢ်ကလုၢ်န့ၣ်သီဝံၤသီဝံၤဒ်သိးပှၤသုးလီၤပှၤတၢ်ကလုၢ် ပှၤဖှဲးထီၣ်ဖှဲးက့ၤ ဖှဲးထီၣ်ဖှဲးက့ၤ တထံၣ်လီၤလီၤယဲနၤဧၢ. ပှၤတဝီသးပှၢ်န့ၣ် တဘျီညါအိၣ်တသ့ဆီဒိၣ်သ့လၢၤဘၣ်, ဖါပျဲခးချံဘၣ်ဘၣ်ကလဲၤစ့ၢ်နၤ, ဖိမုၣ်နီၤ နီၢ်ပလီၢ်တၢ်တဲအီၤပၢ်တဲ, ပှၤလဲၤစ့ၢ်တူၢ်တူၢ်တူၢ် လဲၤစ့ၢ်န့ၣ် တလဲၤစ့ၢ်တလၢက့ၤဝဲဒၣ် ဖါတံၢ်မိၤဆိ ဝဲဒၣ်ဖါတံၢ်မိၤကၠီၤန့ၣ်ဒီး, ဖါတံၢ်မိၤကၠီၤန့ၣ် ဖဲထးဝဲဆ့ကၤကီၤလၤဖဲလီၢ်ခံန့ၣ် ပှၤဖါပျဲယိဒီးစ့ဒံး တၢ်တဝီသးပှၢ်န့ၣ် မိၢ်လိၢ်မိၢ်လိၢ်ယဲလီၤအီၣ်ထီၣ်ခိၣ်ညါဘၣ် ပှၤတဘျီန့ၣ် ဖါတံၢ်မိၤဆိဒီး ပကတဲမး, ဖါတံၢ်မိၤဆိန့ၣ် မ့ၢ်ဒၣ်ပှၤညါလၢပှၤနီၢ်ဒိၣ်နီၢ်ထီညါနၤဧၢ, ညၣ်န့ၣ်သညူးသညူးတၢ်မၤလၢတၢ်ကိၢ်ကျါအါလီၤ နသ့ၣ်ညါတဲလီၤ ပှၤမၤတၢ်ကိၢ်ကျါဖံးညၣ်ကဲလဲၣ်ဒ်နတယာ်ဘၣ်လီၤ. ပှၤဒီးဖံးဒီးညၣ်န့ၣ် ပှၤကညီယဲၢ်ဆံနၢ်ကသ့ၣ်ဒီး တၢ်တဲဝဲဒၣ်ပှၢ်ဂံၢ်ဘါလၢပှဲၤနၤ ဖါတံၢ်မိၤဆိန့ၣ်, ဖါပျဲကလံၤလီၤဝဲဒၣ်တဝီသးပှၢ်န့ၣ် တဝီသးပှၢ်ဃိက့ၤတန့ၢ်လၢၤနၤဧၢ. ဟ့, တၢ်တဲအီၤဒိၣ်ဖု, နကလဲၤစ့ၢ်နကက့ၤဖဲလဲၣ်နၤဟါ, ခိးကနၣ်ထံကနၣ်ရီသု, ဒီးကနၣ်ထံကနၣ်ရီဒီးကလဲၤ တၢ်တဲအီၤဒိၣ်ဖုဧၢ, လၢန့ၣ်ဒီးသးဖိမုၣ်ဘၣ်ဒီးလီၤဘၣ်တၢ်ကီတၢ်ခဲလံအသု, လၢန့ၣ်ကိးလဲၤလိၤ ပၢ်ဧၢ ပၢ်ဧၢ မၤစၢၤမၤစၢၤ, ပှၢ်တၢ်တၢ်အံၤဒီး သးကနၣ်န့ၣ် သးသူၣ်ကသဲၣ်ဖးသးကသဲၣ်ဖးလီၤ တၢ်တဲအီၤဒိၣ်ဖု ပျၢ်ကယၤ ကလဲၤမၤစၢၤကရီဝဲဒၣ်ယဖိမုၣ်တထံၣ် ပှၢ်တဘျီန့ၣ် ဖါတံၢ်မိၤကၠီၤတကိၢ်လီၤန့ၣ် တၢ်တဲအီၤဒိၣ်ဖု, ယတမၢလီၤတ့ၢ်ပာ်နၤဝံၤလံမ့ၢ်ဧါ, တမံၤတမံၤန့ၣ် တၢ်ခဲလၢာ်ခဲဆ့န့ၣ် ကနၣ်လၢယကလုၢ်, ကနဲ နကနၣ်ထံဝဲဃဲးဃဲးဃဲးန့ၣ် တၢ်ကလုၢ်န့ၣ်ဟဲသီၣ်ကျဲဖဲလဲၣ်, ကနၣ်မ့ၢ်ထံ ပာ်ဆူၣ်ဒီးနသးတၢ်တဲအီၤ, တၢ်လၢခ့ပူၤလၢပှၢ်ပူၤန့ၣ် ဟးမၤကြီနၢ်ကၠီတဂ့ၤ, ပှၤလူလၢသးတချုးကိးဆၢကိးကတီၢ်ဒဲးဘၣ်တၢ်တဲအီၤ ပှၢ်ဂဲၤထၢၣ်ဝဲတဝီသးပှၢ်န့ၣ် တဝီသးပှၢ်ဂဲၤထၢၣ်န့ၣ်န့ၣ် ကနၣ်ထံဝဲဒၣ်ဃဲးဃဲး, တၢ်ကလုၢ်န့ၣ်သီၣ်လၢဝဲတပၤန့ၣ်, ပၢ်ဧၢ, မၤစၢၤယၤက့ၤ, မၤစၢၤယၤမ့ၢ်ဖျဲးပၢ်ဧၢ, တၢ်ကလုၢ်န့ၣ်သီၣ်ညါနၤ, ပှၢ်တဝီသးပှၢ်ဒီးသူၣ်ပိၢ်သးဝးလံ, ကဲ, တမံၤဂ့ၤတမံၤန့ၣ် ဆၢထၢၣ်ခိးထီၣ်ဆၢဝဲကၠိဖိ တၢ်တဲအီၤ, တဲကတၢၢ်န့ၣ်, ပှၢ်ဖါတံၢ်မိၤကၠီၤန့ၣ် စိလိာ်သးတကဝီၤထီၣ်ခိၣ်မူဖဲန့ၣ်တကဝီၤ, ဖါပျဲၢ်ရိးတၢ်အူတၢ်ပီနံၤနံၤန့ၣ် ကွံာ်ထီၣ်ဖဲတၢ်ဖးဖီန့ၣ်ဖြါ ဖံယၤဖိန့ၣ် အၢ ဖဲတၢ်မဲာ်ညါန့ၣ် လ့ဖးထီနၤ, တၢ်တဲဖဲလ့ဖးထီကပၤလိၤန့ၣ်, ဝဲတၢ်တဲပှၤခိၣ်သၣ်ဃံကိးန့ၣ် အိၣ်ညါတဖျၢၣ် တဖျၢၣ်တဖျၢၣ်နၤ, အိၣ်ညါဝါကျိ အမဲာ်ချံပူၤန့ၣ် အိၣ်ညါဂီၤဂီၤဂီၤနၤ, ကဲ ဖါတံၢ်မိၤကၠီၤတၢ်တဲအီၤကဲဒိၣ်ဖု, နထံၣ်ယၤန့ၣ် ယမ့ၢ်တဖ့ၣ်ထုးနၤမုၢ်ဂုၤဘၣ်ဒီးနလဲၤဒ်နလီၤ တဲလၢလ့ဖးထီလီၤ တၢ်မၤကဒါနမဲာ်သး တၢ်တဲအီၤ ဘၣ်မနုၤဃိလဲၣ်, တၢ်လီၢ်တၢ်ကျဲဝဲန့ၣ် တၢ်လီၢ်ဆူၣ်, သုသူၣ်မ့ၢ်ဒ့ဒီသးမ့ၢ်ဒ့ဒီန့ၣ် အဝဲသ့ၣ်န့ၣ် ဖီၣ်န့ၢ်ဝဲတၢ်ကလုၢ်ကထါသ့ၣ်န့ၣ် မၤကဒါနသုမဲာ်သ့, ကွၢ်မ့ၢ်ထံ တၢ်ကလုၢ်န့ၣ်ဟဲဖဲလဲၣ်, နကွၢ်လိၤလိၤတၢ်ခိၣ်သၣ်ဃံန့ၣ် နထံၣ်ဧါ တၢ်ခိၣ်ကိးန့ၣ် ပှၤတဝီသးပှၢ်န့ၣ် ကွၢ်ဃီၤတၢ်ခိၣ်ကိးန့ၣ်ဒီး အတၢ်အါထီၣ်အံၣ်လီၤ အါထီၣ်အံၣ်လီၤ ဒ်သိးတၢ်ကလုၢ်န့ၣ် ဟဲသီၣ်ဖဲန့ၣ် အတၢ်ကလုၢ်သီၣ်ညါ, ပၢ်ဧၢ, ပၢ်, မၤစၢၤယၤက့ၤ, မၤစၢၤယၤမ့ၢ်ဖျဲး, ဝ့ၢ် ဖဲန့ၣ်တဘျီန့ၣ် တဝီသးပှၢ်န့ၣ် ပျံၤတၢ်လံနၤ, ဒီးအပှၤစံလံန့ၣ် ခံဂၤဒ်မဲာ်သၣ်လီၤမွဲလံနၤ, အ့ ဒီးတၢ်ကလုၢ်ဂၤန့ၣ် က့မ့ၢ်သးလၢယဖိမုၣ်ကလုၢ်ဒီး ဘၣ်လၢတၢ်ခိၣ်ကိးကလုၢ်မး, ဘၣ်လၢတၢ်ခိၣ်ကိးကလုၢ်နၤဝဲ, တမံၤတမံၤကဲ ပကဖျိးလံတပၤ ဖျိးလံတပၤ ကကုဒီးလဲၤဒီးလ့ဖးထီခိၣ်လီၤတဲာ်ဒ်သံနၤ, ကဲ, တဘျီန့ၣ်ကွဲသးန့ၣ် လွဲတၢ်လံ, လွဲဒီးဖဲန့ၣ် ဖြီဖြးဖြီဖြး မၤခီဒီးဖျဲၣ်မးဧၢ, လဲၤတုၤလီၤဖဲတၢ်လီၢ်လီၤပျီဖဲန့ၣ်တကွဲးန့ၣ် ခိၣ်ဃၢၤဒုးဝၢ်ဒီးအိၣ်က့ၤသ့ၣ်ဒီးအိၣ်က့ၤနၤ, အိၣ်ဒီးလၢၢ်ဖဲန့ၣ်တဖျၢၣ်ခံဖျၢၣ်, ဖဲန့ၣ်သတူၢ်လီၤန့ၣ် ကွၢ်လၢအယံၤန့ၣ် တၢ်ကသွံလီၤလံ, ယၤဖိန့ၣ် ဝဲၢ်ဘီသိၣ်န့ၣ် ကလုၢ်န့ၣ်ကအုကညီၤထီၣ်လံနၤဧၢ ဝဲၢ်တဘီသိၣ်ကအုကညီၤထီၣ်အကလုၢ်တခါန့ၣ် တၢ်တွဲအတၢ်သီၣ်ညါဖဲန့ၣ် တကထၢထၢခံကထၢထၢမ့ၢ်သီၣ်လီၤဂာ်ဒ်သိးလၢအိၣ်လ့ကိပှၤမ့ၢ်သ့ၣ်ညါဘၣ်, အကလုၢ်န့ၣ် တၢ်တွဲလီၤကအု လီၤကညီၤလီၤပျံၤလီၤဖုးနၤ, ဖါတံၢ်မိၤဆိန့ၣ် ယီၤစုကဲတၢ်တဲအီၤဒိၣ်ဖု ဖိဒိၣ်, ပတုာ်ကွၢ်ဒဲး ပတုာ်ကွၢ်ဒဲး တဘျီန့ၣ်ဝဲသ့ၣ်န့ၣ်ပတုာ်လံ, ယၤဖိန့ၣ် တၢ်ဟဲကိးပသူလၢအယံၤန့ၣ် တၢ်ဟဲဘူးထီၣ် ဘူးထီၣ် ဘူးထီၣ်ဖဲထံၣ်တၢၤကွၢ်စိဖျါဒ်န့ၣ်, တဝီသးပှၢ်ဒီးပှဲၤဆံဖဲန့ၣ် ခံဂၤန့ၣ် မ့ၢ်သၣ်ချံကျိၣ်ကိးပူၤအီၤလံ ထံၣ်အဘီသိၣ်ဖးဒိၣ်ဒုးတပြံဘၣ်နၤ, အိၣ်ညါဃိးပျၢ်ခွံပျၢ်ညါသ့နၤ, ဝဲဒီးမဲာ်သၣ်ချံပူၤန့ၣ် အိၣ်ညါဂီၤဃူနၤ တၢ်တွဲဒီးအထူၣ်ပျဲၤထံန့ၣ်လီၤပျၢ်ညါကဲ ကဲထူၣ်ပျဲၤထံန့ၣ်လီၤပျၢ်ညါန့ၣ် တမ့ၢ်ဒ်သိး ထူၣ်ပျဲၤထံခါတဘှဲယိယိဘၣ်ဒ်သိး တၢ်လီၤညါဂီၤ ဂီၤ ဂီၤ မ့ၢ်တဲလၢတၢ်သွံၣ်ဒီးတမ့ၢ်တၢ်သွံၣ်အမံၤ မတၤဒုးတမံၤလၢသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် မ့ၢ်ကွၢ်ဒီးလၢဘီသိၣ်တဒုန့ၣ် အပျီၢ်ခိၣ်န့ၣ် တၢ်သူသူသူဖဲန့ၣ်ဒုနၤ ဘျီန့ၣ်ပှၤတဖှဲးန့ၣ်ကွၢ်လံ တဝီသးပှၢ်လၢဖှဲးဆံန့ၣ်ဖျိး ဘီသိၣ်ဒုအိၣ်ဒီးကစၢ်ဝါ တၢ်ဟဲဒၢးလၢပျီၢ်ခိၣ်မၢ ကၠိဖိန့ၣ် ဖိဒိၣ်လၢအကျါတဂၤန့ၣ် ကွၢ်ထီၣ်ဝဲ ဒီးဖါတံၢ်နီၤဆူၣ်ဖိလီၤမၢ ဒီးဘၣ်ယၤဒီး လၢမိၢ်ဟိတနံၣ်န့ၣ်ဒီးအလီၤမၢ်ဒီး ဖျိးနၤ ဟဲက့ၤပၢၢ်ဟဲက့ၤဒၢးထီၣ်လၢဘီသိၣ်ဖျဲးနၤဧါ လီၤကမၢကမၣ်တၢ်လဲၣ် ဖါတံၢ်မီၤကၠီၤတၢ်တဲအီၤဖိဒိၣ်, တၢ်ဝဲန့ၣ်တမ့ၢ်လၢဖါတံၢ်နီၤဆူၣ်ဖိလီၤဘၣ်. ဖါတံၢ်နီၤဆူၣ်ဖိန့ၣ် အသံဖးယံာ်လံ. အဃိန့ၣ် တၢ်ဝၢ်က့ၤန့ၢ်အဝံအကျါန့ၣ် တၢ်မၤကဒါက့ၤဝဲလီၤ. ဘီသိၣ်လၢနထံၣ်လၢမဲာ်တဒုန့ၣ် တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်လီၤဘၣ်. နီၢ်ကီၢ်ကီၢ်န့ၣ် ဘီသိၣ်တဒုန့ၣ် အသံဖးယံာ်ကဲလံ. ခီဖျိလၢပှၤလုၢ်ထီၣ်ဒီး ပှၤကညီတၢ်သူၣ်လီသးကွံအဝံအကျါအဃိန့ၣ် ဘီသိၣ်တဒုန့ၣ် နထံၣ်လၢဝဲဟိးအဂဲၤထီၣ်လီၤ. တၢ်တဲအီၤနီၢ်ကီၢ်ကီၢ်န့ၣ် ကစၢ်ဒုးသံလံ. ဟါ, ဝ့ၢ် တဘျီန့ၣ် အဝဲဖုးမၤဆၢဖုးန့ၣ် ဘီသိၣ်န့ၣ် အကအုကညီၤထီၣ်လံ. တဘျီန့ၣ် အဝဲဆဲးဖုးလိာ်သးလံန့ၣ်, ဆဲးဖုးလီၤန့ၣ် တၢ်တဲပှၤဖါတံၢ်မိၤဆိဒုးထုးထီၣ်ကျိဃဲ, ပှၤပာ်ဖဲဖံဘၣ်ခိၣ်န့ၣ် ပညိၣ်လိၤလိၤဖဲဘီသိၣ်တဒုန့ၣ်အိၣ်ယံၤလီၤ. ကဲ တၢ်တဲအီၤဖိဒိၣ်နိဃဲ, တမံၤမညီန့ၣ်န့ၣ် မၤထီၣ်တၢ်ဒီသဒၢ မၤထီၣ်တၢ်ဒီသဒၢ. ပှၤဖဲတၢ်ခိတၢ်ဃၢၤန့ၣ် မ့ၣ်အူန့ၣ် ဒ်လၢဖျၢၣ် လၢဖျၢၣ်လၢညါဝူဝူန့ၣ် ပတဲဖါတံၢ်မိၤကၠီန့ၣ် ကွၢ်ဃီတဝီသးပှၢ်န့ၣ် ကဲတၢ်တဲအီၤတဝီသးပှၢ်ဖိဒိၣ်, နသုသၢဂၤန့ၣ် တၢ်တဲအီၤထံၣ်လၢသးချၢဃံန့ၣ် ကွၢ်တဂၤတကပၤနၤဝါ ကၠိဖိန့ၣ် တဝီသးပှၢ်တၢ်ဖှဲးဆံဂၤန့ၣ် ထံၣ်သးချၢဃံလံ လၢဝဲတဂၤန့ၣ် ဖဲဝဲဟံးထီၣ်ဝဲဒၣ်တၢ်ထူးတၢ်တီၤတသီၣ်တသဲဖဲတၢ်သူၣ်လီသးကွံအိၣ်ကစၢ်တၢ်န့ၣ် ဆ့ၣ်နီၤညါန့ၣ် တနီၤနီၤတကၢကၢ တၢ်ပျဲၢ်ဖီဃုာ်တံၢ်ဒီးထၢၣ်တဖျၢၣ်န့ၣ်, ဟ့ၣ် တဝီသးပှၢ်ကွၢ်ဒီးလၢတဂၤတဘၣ်မတၤဒုလဲၣ် ကွၢ်ဒီးမဲာ်တၢ်ယီၢ်ကါလံဂၤဒီး, ပှၤအိၣ်ဒီးလၢဖိဒိၣ်ခွါလၢန့ၣ်တဂၤန့ၣ် ထံၣ်သးချၢဃံဃဲ ကွၢ်တၢ်တဂၤကပၤနၤဧၢ, ပှၤလၢဖါနိၣ်ဃဲန့ၣ် တၢ်တွဲထုးထီၣ်တၢ်လၢထၢၣ်ပူၤန့ၣ် ထုးထီၣ်ဝဲဖဲန့ၣ် သ့ၣ်ကလွံၢ်ကုာ်နၤ, သ့ၣ်ကလွံၢ်ကုာ်န့ၣ် တဒိၣ်တထီထဲန့ၣ်တၢ်ဘၣ် မၤပှၤတၢ်အ့ၣ်ကွဲးလၢတၢ်အူတၢ်ပီမုၢ်နီၢ်ယံၤလီၤ, မ့ၢ်ဘၣ်ဃးလၢတၢ်ဖီၣ်တရဲးတၢ်ဒီသဒၢဒုးဘၣ်ဒီး ဖိဒိၣ်နိၣ်ဃဲနာ်က့သ့ၣ်ဒ်နၤဘၢဝါယံၤလီၤနၤပှၤဝဲ ပှၤဘျီန့ၣ် ဖါပျဲၢ်ပျၢ်လီၤဝဲတၢၢ်လွံၢ်တၢၢ်နၤဧၢ, ပျၢ်လီၤဝဲတၢၢ်လွံၢ်တၢၢ်န့ၣ်ဝံၤတဘျီဒုန့ၣ် တၢ်တွဲဒၣ်ပှၤဒ်အီၤတၢ်ဒီသဒၢန့ၣ် တၢ်ဒ်သိးလၢတၢ်တဂ့ၤတၢ်တဝါ တၢ်အၢတၢ်သီန့ၣ် သုတဟဲဘၣ်အသုသ့ၣ်တန့ၢ်တဂ့ၤအဂီၢ်န့ၣ် ပှၤန့ၣ်တၢ်တွဲန့ၣ် ဖါတံၢ်မိၤဆိဖးဒိၣ်န့ၣ်သၢ ပှၤဖါတံၢ်မိၤကၠီန့ၣ် ပှၤဒုးလီၤဝဲထူပှဲၤထံလီၤန့ၣ် ဒုးတရံးအဖံအကျိပျီခိၣ်ထီၣ်န့ၣ် တိၢ်ဖိန့ၣ် ဖါပျဲၢ်ရိးဝဲဒၣ်တၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤဒီး ယၤဖိန့ၣ် အူလီၤညါအူဖှါ လၢအူလီၤဝဲဒၣ်အူလီၤန့ၣ် ဘီသိၣ်တဒုန့ၣ် တၢ်တဲပှၤလၢစိလိာ်သးကကိးပသူလီၤကညီၤထီၣ်လၢကလုၢ်ဖးဒိၣ်န့ၣ် အိၣ်ဒီးဘၢၣ်စၢၤဒုး တၢ်တဲဒၣ်ဒီးပှၤတဖှဲးန့ၣ်ဒုး ဖးယံာ်ဖိညါက့ၤ ဖဲတၢ်ဘၢၣ်စၢၤန့ၣ် တၢ်အိၣ်နီၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်ယဲန့ၣ် သ့ၣ်ကၠီၤက့ၣ်န့ၣ် ပှၤဖဲန့ၣ် တဖိဒီးဆ့ၣ်န့ၣ် တၢ်တဲပှၤဟီၣ်ခိၣ်ညါဘ့ၣ်လဲၤတက့ၢ်န့ၣ် တဘျီန့ၣ် ဖါတံၢ်မိၤဆိဖါတံၢ်မိၤကၠီန့ၣ် ကျိပာ်အိၣ်ထီၣ်လံနၤ ပှၤဖါတံၢ်မိၤကၠီန့ၣ် အကျိချံန့ၣ် တမ့ၢ်လၢကလီကလီယဲဘၣ် အဝဲကၠိဝဲထံအူထံပီတကးဘၣ်န့ၣ် ကျိချံပှၤသၣ်န့ၣ် အဝဲမၤဝဲဒၣ်အ့ၣ်ကွဲး မၤဝဲဒၣ်အ့ၣ်ကွဲးတကးဘၣ်န့ၣ် ကျိချံပှၤသၣ်လၢအဝဲခးဝဲတဖျၢၣ်န့ၣ် ကဲဝဲဒၣ်ပှၤဃးဘၣ်ဃးလၢပှၤတ့လၢက့ညါန့ၣ် နီၢ်ကီၢ်ဒုးကျိဒုးနခးလိၤလိၤဒုးကဘၣ်လဲၤဝဲဖရံနီၤ ဘၣ်ဆၣ်သနာ်က့တမ့ၢ်ဘၣ် လၢခးဖရံန့ၣ် အတၢ်ဒ်လၢတၢ်ကပၤထဲန့ၣ် လဲၤတရံးန့ၣ် ဘၣ်တီတီဝဲဖဲဘီသိၣ်တဒုန့ၣ် နၢ်က့ၤထံးနၢ်က့ၤထံးန့ၣ် ဘၣ် ဘီသိၣ်န့ၣ် ဖီညါ ဘၣ် ဝ့ၢ်ဘၣ်ဒီးဝၣ်စုၣ်ဒီးဝၣ်ဖးဒိၣ်ဝဲလီၤသၣ်ညါကြီကြီ ဘီသိၣ်ဒုန့ၣ်ကိးပသူ ယၤ ဖိန့ၣ် ဘီသိၣ်ဒုန့ၣ် အိၣ်ညါဂၢၢ်တ့ၢ် ပ ကွၢ်လၢတၢ်ဝံတၢ်ကျါသူသူဒ်န့ၣ် ဝံဒီးတၢ်န့ၣ် ကးပသူညါဧၢ ကလုၢ်ညါတဖုဘၣ်, လၢကိးပသူဖၠၣ်ဖိန့ၣ်လီၤဘှံးနၤ, တုၤလၢလီၤဘှံးလီၤန့ၣ်, ဝဲတၢ်ပိာ်ခွါလၢအဝဲဟဲပၠးတၢ်တဝီသးပှၢ်ခံဂၤန့ၣ် ကွၢ်တၢ်ဖါတံၢ်မိၤဆိန့ၣ်, ကွၢ်ထီၣ်ဝဲဒၣ်ဖါတံၢ်မိၤဆိန့ၣ် ပှၤတၢ်တဲအီၤဖါတံၢ်မိၤဆိ, ခးတပျၢၤဒ်တဝဲ ခးခးခးတဝဲ, ခးတုၤလၢဘီၣ်သိၣ်ဒ်န့ၣ် အခိၣ်နီၤပၢၤလၢန့ၣ်ဝံၤလီၤတၢ်တဲအီၤ, ပှၤတဝီသးပှၢ်တၢ်တဲအီၤ မ့ၢ်နသီၣ်နသဲမနုၤလဲၣ်ဟါ, နကျၢၤသံကျၢၤငါမနုၤလဲၣ်, ပှၤတဲနၤသီၣ်သဲရ့နၤ ပှၤမၢလီၤနသုဝံၤ နမၢလီၤသုက့ၤဒီး သုတမ့ၢ်ဖိဒံဖိသၣ်လီၤန့ၣ် ဘၣ်တဲဝံၤတဲက့ၤဖဲလဲၣ်, သုနၢ်ပူၤတအိၣ်ဒုးမ့ၢ်ဝဲလီၤ, ကဲမ့ၢ်တုၤလံ ယကလိသုနၢ်ကုပူၤလၢထးလိတထံၣ်, တၢ်ခဲလၢာ်ခဲဆ့မ့ၢ်ကဲတၢ်ကီတၢ်ခဲတြီတြီမၤတ့ၢ်တၢ်ဒီး ယကပာ်ဒ့ၣ်ပာ်ကမၣ်လၢနသုနၢ်ဟူဧါ. တဲကတၢၢ်န့ၣ် တၢ်ပိာ်ခွါန့ၣ် အိၣ်ဒီးဘှ့ၣ်ပြးလၢနၤ, အိၣ်ဒီးဘှ့ၣ်ပြးန့ၣ်, ပှၤဖါတံၢ်မိၤဆိဖါတံၢ်မိၤဆိန့ၣ် တၢ်တဲအီၤဖိဒိၣ်, တၢ်ဝဲန့ၣ်တမ့ၢ်တၢ်လၢအညီဘၣ် တၢ်တဲအီၤ, ဒီးတဝီသးပှၢ်တၢ်တဲအီၤ ဘၣ်လီၤဒီပုၢ် တမ့ၢ်တၢ်လၢအညီန့ၣ်, ဒီးဘီၣ်သိၣ်ဒုးနခးသံဝံၤလံဒီး တၢ်ဝံတၢ်ကျါသ့ၣ်မတၤတလီၤမၢ်လံဒီး ကဝံၤကစ့ဝဲယဲၢ်သ့နၤ, တၢ်ဝံတၢ်ကျါန့ၣ် လီၤမၢ်တၢ်ယိယိလီၤ. ဘီၣ်သိၣ်ဒုးဒုးန့ၣ် နာ်က့သ့ၣ်တမ့ၢ်လၢအသံဒံးဘၣ် တၢ်တဲအီၤနကွၢ်မး, တဲကတၢၢ်န့ၣ် ဘီၣ်သိၣ်ဒုးန့ၣ် အဝဲဃိးထီၣ်ညါ ကြီကြီကြီ ယဲၢ်ဖိန့ၣ်ဂဲၤထၢၣ်လံ, ဂဲၤထၢၣ်န့ၣ် တၢ်တဲဝဲ အလိၤန့ၣ်သုးလီၤန့ၣ် ဖးညါသူသူတမ့ၢ်လၢအဂီၤဘၣ်နၤ, ဒီးတဝီသးပှၢ်ကွၢ်ဒီး ဒီးဘီၣ်သိၣ်တဒုဒီး ဘီၣ်သိၣ်ပျံၤဘီၣ်သိၣ်စှၤမ့ၢ်, ဒီးပှၤခးဘၣ်ဒီးကျိနၢ်တက့ထံးတဘၢဘၢန့ၣ်ဒီး စ့မ့ၢ်သးလၢသံလံဒီး ဂဲၤထၢၣ်လီၤခါအံၤ လီၤဃာ်မးလၢ တၢ်တဘၣ်ဃူးဘၣ်ဆဲးဃါအီၤ တဆူးတဆါနီတကၠိကၠိလဲၣ်နၤဧၢ, တဲကတၢၢ်န့ၣ် ဘီၣ်သိၣ်ဒုးဒုးန့ၣ် ကိးပသူဝဲဒၣ်ကလုၢ်ဖးဒိၣ်န့ၣ် ဟဲညိတဖိညါတိကျိတိကျိတဖျဲးဖိညိတဖိပှီၤညါဝဲသ့ၣ်န့ၣ်ဘၣ် လၢညိတဖိပှီၤဒ်န့ၣ် ဝ့ၢ်ဘၣ်ဒီးတၢ်ဒီသဒၢန့ၣ် တၢ်သီၣ်ညါဖဲန့ၣ်ထူ ဖျိးပဒါလီၢ်ခံမ့ၢ်န့ၣ် တကဒါခံကဒါနၤဧၢ, ဝ့ၢ်ကနၣ်ပှၤတဖှဲးဒုးကၠိဆူယဲနၤဧၢ, ဝဲဘီၣ်သိၣ်ဒုးဒုးန့ၣ် ဝဲတဖိမ့ၢ်န့ၣ် ခံထံၣ်သၢထံၣ်န့ၣ် က့ၤကဒါလီၢ်ခံန့ၣ် တဝီဝီခံဝီဝီနၤဧၢ, ဝဲဖါတံၢ်မိၤကၠီန့ၣ် တ့ထီၣ်ဒီးကျိချံပှၤသၣ်လံ, ဒီးဘျါအံၤတၢ်အူတၢ်ပီန့ၣ် နဃီလုာ်မနုၤလုာ်န့ၣ် တ့လီၤဝဲဃဲဃဲတ့လီၤဝဲဝံၤန့ၣ် ဒုးလီၤဒိၣ်ပှဲၤထံၣ်န့ၣ် ဖဲကျိပျီခိၣ်ထီန့ၣ် ရိးဒီးတၢ်အူတၢ်ပီန့ၣ် နံၤနူ နံၤနူ နံၤနူနၤဧၢ, တ့လီၤပာ်ဝဲဒၣ်ဃဲ အဖိန့ၣ် ပှၤဖဲတၢ်ကတီၢ်ထံးန့ၣ် မ့ၣ်အူသ့ၣ်မတၤန့ၣ် ဒံဝ့ၤဒံဝီၤတဖျၢၣ် တဖျၢၣ်ဖျၢၣ်ဒ်သိးတၢ်ဝံတၢ်ကလၤသ့ၣ်ရၢန့ၣ်, ဝ့ၢ်ဖဲတၢ်ကိၢ်တၢ်ဃၢၤန့ၣ် ကအုကညီဒီးဟီၣ်ဆၢဟီၣ်လၢအုယူၤဆၢအူယူၤနၤ, ဝ့ၢ်ဒီးတဝီသးပှၢ်ကွၢ်ဒီး သူၣ်တနီၤသးတနီၤတၢ်ဂ့ၤကျါဒီးပာ်ဒီးသးဒိၣ်ဖုမုၢ်, သးဒိၣ်ဖုမ့ၢ်တပာ်ဒီးသးသ့နၤ, ပှၤအံၤအဖိန့ၣ် ဖါတံၢ်မိၤဆိန့ၣ် ခးပာ်အိၣ်ဒီးကျိလၢတၢ်ဖးဖီလံနၤဧၢ ခးပာ်အိၣ်ဒီးကျိဖဲတၢ်ဖးဖီန့ၣ် တၢ်သီၣ်တၢ်န့ၣ် တၢ်ဘှ့ၣ်ပြးနၤ ကျိပိၢ်ထီၣ်ဝံၤလီၤဒီး တၢ်ဝံတၢ်ကလၤ ဒ်သိးလၢတၢ်မ့ၣ်အူဖးဆါသ့ၣ်န့ၣ် လီၤမၢ်လၢကၠီ အိၣ်ဒီးက့ၤဘီသိၣ်ဖဲအမဲာ်ညါတဒုန့ၣ် ပှၤတဖျၢၣ်ဖိန့ၣ် လီၤဃာ်မးလၢဘီသိၣ်တဒုန့ၣ် အတၢ်ကနၣ်ထံတနၤဧၢ, အတၢ်ဘီးက့ၣ်ထီၣ်ကိာ်ဘိဃဲးဃဲးဒ်သိးလၢသ့ၣ်ညါဝဲဒၣ်အသိးန့ၣ်, တဘျီညါန့ၣ် မ့ၢ်ဘၣ်ဃးလၢတၢ်ဒီသဒၢဃာ်န့ၣ် အတၢ်တဲာ်ထီၣ်လံနၤဧၢ, အတၢ်တဲအီၤဒ်သိးဝဲဒၣ်မဲာ်ထံကလၤတဲာ်ထီၣ်ယဖိစၢ်ယဲနၤဧၢ, ကွၢ်ဃီၤန့ၣ် ဘီသိၣ်ဒုန့ၣ် လၢကျိၤလၢကျါဒ်ကန့ၢ်ထီၣ်ကမိၣ်မိၣ်ယတၢ်မၤကဲဘီသိၣ်ဒုန့ၢ်ထီၣ်ဝဲသ့ဘၣ် ဘၣ်ဒီးလၢကျိၤလၢကျါတၢ်ဆိကမိၣ်ကူၣ်ထီၣ်ဖးလီၤအိၣ်က့ၤ, သ့ၣ်ညါလၢပှၤသ့ၣ်တရၢၣ်န့ၣ်ဒုးအိၣ်လီၤတၢ်ဒီသဒၢတၢ်အၢတၢ်သီဒ်သိးသးဒ်မ့ၢ်လၢလဲၤဝဲနုာ်န့ၢ်ဘၣ် ဘၣ်ဆၣ်သနာ်က့န့ၣ် လၢပှၤန့ၣ်အတၢ်ထၢၣ်ပူၤန့ၣ် အတၢ်ဟံးပာ်ဝဲဒၣ်တၢ်ထူးတၢ်တီၤခါန့ၣ် ဒ်သိးအတၢ်ကိးဝဲဒၣ်ဘီသိၣ်တဒုန့ၣ်ယလီၤနၤဧၢ, ပှၤဖဲန့ၣ်ဖံယါဖိန့ၣ် ဘီသိၣ်ဒုန့ၣ် စၢ်တရံးဝဲသ့ၣ်န့ၣ် ယၢ်ခီ ယၢ်ခီယၢ်ခီနၤဧၢ, ပှၤတဘျီန့ၣ်တၢ်တွဲတၢ်မ့ၢ်ဘၣ်ဃးလၢ ဖးနိးဃဲန့ၣ် ဝဲကနၣ်ထံးဝဲတၢ်ဃဲးဃဲးဃဲး အပှၤနၤတၢ်တဲအီၤ ဖါတံၢ် ဖါတံၢ် ဖါတံၢ်မိၤကၠီ, ပှၤလိၤညါလီၤ လိၤညါလီၤဘၣ်, သးတၢ်ဒီသဒၢတခါအံၤဒ်မ့ၢ်ဘၣ်မနုၤလဲၣ်သ့ၣ်ညါဘၣ်, အဝဲတဲာ်ထီၣ်လံနၤဧၢ, ဘၣ်ဒီးဒီသဒၢဒ်တန့ၢ်ယံာ်လၢၤဘၣ် တၢ်တနၤညါအံၤဒုး, မၤကယဲၢ်လဲၣ်တဝဲဒၣ် တဘျီန့ၣ်ဒုး ဖါတံၢ်မိၤကၠီဒီးကနၣ်ထံးတၢ်ဃဲး, တဖံယါဖိဒီးကွၢ်လီၤဖဲတဝီသးပှၢ်န့ၣ်, ကဲတၢ်တဲအီၤဒိၣ်ဖု, နသုသၢန့ၣ်မ့ၢ် သုနၢ်ပူၤသုနၢ်တ့ၢ်တအိၣ်ယၤတၢ်တဲအီၤ, ဟါ, ဒီးတဝီသးပှၢ်ဒီးအဝဲတယာ်တၢ်ခိတၢ်ခံတဘၣ်နၤဒီး မတၤဒုးလီၤတၢ်တဲအီၤဒိၣ်ဖု မတၤဒုးနၢ်ပူၤနၢ်တ့ၢ်လီၤတၢ်တဲအဘၣ်ဘၣ်လဲၣ်နတဲအခါ ဒီးကမၣ်လီၤပာ်နသုဝံၤလၢနသုသၢန့ၣ် သုမ့ၢ်ဟဲန့ၣ်, သုတၢ်အၢၣ်လီၤခံထံၣ်တထံၣ်န့ၣ် သုတနီၣ်ဘၣ်ယၤ, သုမ့ၢ်ထံၣ်တၢ်ထူးတၢ်တီၤန့ၣ် တၢ်မျၢ်ပလဲတၢ်တမံၤတမံၤ တၢ်လုၢ်ဒိၣ်ပှ့ၤဒိၣ်န့ၣ် သုတဘၣ်လၢဟံးတဂ့ၤ, သူၣ်လီၤသးကွံတဂ့ၤ, တဲမ့ၢ်စ့, သုဟံးသုဖီၣ်ဘၣ်မတၤဒုလဲၣ်. တဲကတၢၢ်န့ၣ်ဒီး တဝီသးပှၢ်န့ၣ် အပှ့ၤန့ၣ် ကွၢ်လီၤပှၤခံဂၤန့ၣ် ဖဲလဲၣ်တၢ်တဲအီၤဖိဒိၣ် လီၤတိၢ်သံဘိသုခံဂၤအံၤန့ၣ်, ပှၤမၢလီၤသုနသုဝံၤလံမ့ၢ်ယၤ, ဟါ, ဟဲလၢကျဲမ့ၢ်ထံၣ်တၢ်တမံၤလၢ်လၢ်န့ၣ် ထၢတဂ့ၤ ဟံးတဂ့ၤ လီကီတဂ့ၤ, သုထၢဘၣ်မနုၤလဲၣ်. လၢဝဲတဂၤဒီး တကျၢၤတၢ်ခိတၢ်ခံနီတမံၤဒီး ဖါတံၢ်, ဒီးကျၢၤတၢ်နီတမံၤဝဲလဲၣ် တဲဝဲဒၣ် သးတထၢတၢ်နီတမံၤဘၣ် တဲဝဲဒၣ်. ဒီးနမၢလီၤပာ်ဝဲက့န့ၣ်ဒီး ပကလဲၤထၢမနုၤလဲၣ် တၢ်တဲအီၤ, မ့ၢ်ထံၣ်န့ၣ်သ့ၣ်ထၢကဘူၣ်ဧါ. တဝီသးပှၢ်ကွၢ်တၢ်တဂၤတၢ်တဲယဲလၢန့ၣ်ဒီး တၢ်ဆံၣ်နီၤပိာ်သံၣ်တအံၤဝဲဒၣ်ဒီး ပကတဲမးထၢၣ်တဖျၢၣ်န့ၣ်, ဒ်အထၢၣ်တဖျၢၣ်န့ၣ် အတၢ်ကသွံတၢ်သူ သူသူသူနၤ, ဒ်သိးတၢ်ကၠိတၢ်ကမီၤတၢ်အၢတၢ်သီကၠိတကၠိကၠိဧါ. တဝီသးပှၢ်ကွၢ်လီၤဖီလီၤဖိဒိၣ်, လၢနဟီနၤန့ၣ်ဟါ, နဟဲလၢကျဲန့ၣ် နဟံးဒီးနကၠီၤတၢ်, ဒီးဖါတံၢ်မိၤဆိဖါတံၢ်မိၤဆီဒီးမၢလီၤပာ်နၤဝံၤလံဒီး ဟံးတဂ့ၤဟံးတဂ့ၤ, ခါခါန့ၣ် တၢ်သံတၢ်ပှၢ်ဒုးကလီၤတီလိာ်နခိၣ်နၤဟီ, အုဝဲမၤစၢၤနၤတန့ၢ်ဘၣ်. ပှၤတဝီသးပှၢ်တဲန့ၣ် တၢ်တဂၤန့ၣ် အတၢ်ပျံၤထီၣ်တၢ်လံနၤ, တနီၤနီၤတကၠိကၠိ, ဒီးတၢ်တဲအီၤဖါတံၢ်ဧၢ, ဒီးဝံသးစူၤလီၤ ဝံသးစူၤလီၤ သးမၤကမၣ်ဘၣ်လံ. အဃိန့ၣ် သးဟဲလၢကျဲဒီး သးတဲဘၣ်တၢ်တခါအံၤဒီး သးကွၢ်ဒီးလီၤဂာ်လၢထူဖိလၢဖိဒီး အ့ ယဆိကမိၣ်သးဒီးဘၣ်နီတမံၤယဲၢ်ဘၣ်လဲၣ်, တမ့ၢ်လၢတၢ်ဂုၤတၢ်ဂၤဘၣ်ဆိကမိၣ်သး, သးမ့ၢ်ကက့ၤလီၤလၢဒူပူၤသဝီပူၤဒီး သးမ့ၢ်လဲၤဆါလၢခိပူၤလၢသးကန့ၢ်ကျိၣ်န့ၢ်စ့ဒီး သးကွၢ်ဒီးတၢ်ထူဒီကျိၣ်ညါက့ဒီး သးလီၤကီအံၤနၤ. ဖါတံၢ်မိၤကၠီန့ၣ်ကွၢ်အၢ, နလီၤကီန့ၣ်ဒီးနသးသမူန့ၣ် နခီလဲလီၤကဲ တၢ်တဲအဖိဒိၣ်. ဝဲတၢ်န့ၣ် တၢ်တဲအီၤဖါတံၢ်ဧၢ သးသံတဘူၣ်ဘၣ် တဲဝဲဒၣ်, သံတဘူၣ်န့ၣ်သ့ၣ်မၤဘၣ် တၢ်တဲအီၤ, မၢလီၤပာ်နၤဝံၤလံဒီး, ဝဲဖဲတဲဖၢမုၢ်န့ၣ် ဖဲတၢ်ကတီၢ်ထဲန့ၣ် ဘီသူၣ်န့ၣ် ကညီၤတၢ်လၢအကလုၢ်ဖးဒိၣ်န့ၣ် တၢ်တဲပှၢ်တၢ်ခိတၢ်ဃၢၤဒီးတၢ်ဝ့ၢ်ပြၢနၤ သီဖဲဘီသူၣ်ကဒုန့ၣ်ကလုၢ်န့ၣ် ပှၤလၢန့ၣ်တဂၤန့ၣ် စုတနီၤခီၣ်တနီၤဆံၣ်လီၤလၢမနုၤလီၤလၢ, ပှၤဖးဒိၣ်ဃဲကွၢ်ဒီးတၢ်တဲအီၤခွါ, ပှၤနတၢ်ဒိကနၣ်တၢ်ထၢအိၣ်ဝဲ, လၢနတၢ်သူၣ်လီသးကွံအဃိန့ၣ် ကဲထီၣ်တၢ်ကီတၢ်ခဲတကးဝဲန့ၣ် ကသံဃုာ်လၢနကစၢ်နဝၤ, တၢ်ဂ့ၤ တၢ်တဒုန့ၣ် တၢ်ဂ့ၤမ့ၢ်ဖျဲၣ်, မၤဘူးမၤတံၢ်တလီၢ်ကီရဲ တၢ်ဂ့ၤ တဲဝဲဒၣ်. ဝဲတဘျီန့ၣ် မ့ၢ်ဘၣ်ဃးလၢဖါတံၢ်မိၤကၠီန့ၣ် တၢ်တဲအီၤဖိဒိၣ်, တၢ်အဝဲန့ၣ်လီၤ လၢညါလၢပျၢၤန့ၣ် တၢ်လီၢ်တၢ်ကျဲတၢ်လီၢ်ဆူၣ်ဖဲအဃိန့ၣ်, ပှၤခူၣ်လီၤဝဲဒၣ်တၢ်တဒုန့ၣ် ဒ်သိးဖီၣ်တရံးတၢ်ဒီးယီၢ်တံၢ်ဝဲဒၣ်တၢ်အၢတၢ်သီကန့ၢ်အဂီၢ်, ဒ်သိးဒီးတၢ်ဝံတၢ်ကျါတၢ်အၢတၢ်သီသူၣ်မီၤခိၣ်မီၤနၢ်တန့ၢ်တဂ့ၤအဂီၢ်န့ၣ်, ခါခါအံၤနလဲၤထုးဘျီန့ၣ် အဝဲသ့ၣ်သ့ၣ်န့ၣ် အထူၣ်ဖျဲးထီၣ်တၢ်လံ. တကးဝဲန့ၣ် တဝီသးပှၢ်အဖိမုၣ်န့ၣ် လီၤဘၣ်တၢ်ကီတၢ်ခဲအံၤဒ်တၢ်မၤကဒါဝဲသ့ၣ်သ့ၣ်မဲာ်သၣ်လံ. နဃုဘၣ်က့ၤကီး တၢ်တဲအီၤတၢ်ဂ့ၤဖိဒိၣ်. ပှၤတဝီသးပှၢ်လဲၤဃီၤဖြီဖြီဒၣ်ညီကီၢ်သၣ်ဃ့ပၢ် ပှၤမုၢ်တၢ်ဂ့ၤတၢ်ဂ့ၤတဘူၣ်နလီၢ်ကီမးဒီးယုၢ်ဒီးပျၢၤမးဘၣ်မနုၤလီၤဟါ, နအဲၣ်ဒိးသံဃီတဲဝဲ. လၢန့ၣ်တဂၤန့ၣ် ပှၤအံၤန့ၣ်တဂၤဂၤခံဂၤဂၤလၢန့ၣ် ကစၢ်မၤက့ၤတဘၣ်မၤက့ၤတၢ်တပိလီၤ. ဘၣ်လီၤဖဲထၢၣ်ပူၤန့ၣ် ဘၣ်လီၤထၢၣ်ပူၤ ထုးဝဲတၢ်ပူၤန့ၣ် ဖးဖျၢၣ်ကိးလီၤဖဲခိၣ်ဒၢလၢပူၤ ဖဲတၢ်ချၢန့ၣ်, လၢကိးလီၤဖဲတၢ်ချၢန့ၣ် ဒ်အတၢ်ကသွံ ကသွံသ့ၣ်န့ၣ် အဘၣ်ဝဲဒီးနီၣ်န့ၣ် ဒီးနီၣ်ဖဲထီၣ်ကဝီၤန့ၣ် တၢ်ဝဲဖဲတပျၢ်ခိၣ်အဃၢၤဝးဝးန့ၣ်, နီၣ်ညါဘှ့ၣ်ပြၢနၤ လီၤသံလီၤညွံလီၤဘဲညါလၢာ်ကၠီ. တဝီသးပှၢ်ဒီးကွၢ်မၤဃဲးဃဲးအ့ၣ်ဒီးတၢ်တဲအီၤဒိၣ်ဖု, ဒီးတၢ်ဂီၤဖိတဒုဒီးဖျီဒၣ်အကၠိဆိၣ်တၢ်လံ, လီၤလၢနီၢ်ခိၣ်မးနီၣ်သံဒီး တၢ်တဲအီၤနီၣ်လီၤဘဲကၠီမး. တၢ်လၢဘၣ်မနုၤဃိလဲၣ် တၢ်လၢပှၢ်သ့ၣ်တဖၣ်န့ၣ် အိၣ်ဒီးအကစူၤကစၢ် အိၣ်ဒီးတၢ်ဝံတၢ်ကျါ လီၤဆီဒၣ်တၢ်လၢပှၢ်ဒူပှၢ်ကိးလၢတၢ်လီၢ်ဆူၣ်န့ၣ်, ဟးထၢကြီတဂ့ၤ သုထံၣ်တၢ်ထူးတၢ်တီၤတမံၤဒ်မ့ၢ်တၢ်တမ့ၢ်လၢပတၢ်ဘၣ်တၢ်တဲအီၤ, လၢတၢ်သူၣ်လီသးကွံအဃိန့ၣ် သုကဘၣ်ဆီတလဲဒီးသုသးသမူ အဃိန့ၣ် အဝဲသ့ၣ်န့ၣ် ဆိးတံၢ်ဃာ်ဝဲဒၣ်တၢ်ဝံတၢ်ကျါနံၣ်ယဲၢ်လါအါအဃိန့ၣ်လီၤ တၢ်တဲအီၤ. အံၤဒုး ပှၤတၢ်ဖံးတၢ်မၤဒုးကီထီၣ်လံ. ပှၤတဝီသးပှၢ်မဲာ်သၣ်လီၤမွဲလံနၤ ကွၢ်, ယဖိမုၣ်မ့ၢ်တပူၤဖျဲးဘၣ်ဒီး နၤတဂၤဒီး ယကပာ်ဒ့ၣ်ပာ်ကမၣ်လၢနၤ တဝီသးပှၢ်ကိၣ်လိာ်တကဲလံဒီး, တဘျီန့ၣ် ဖဲခံဂၤသၢဂၤန့ၣ် ကွၢ်သးမဲာ်သၣ်ခါန့ၣ် ဖါတံၢ်မိၤကၠီန့ၣ် ခွဲးတံၢ်ခူသူၣ်ဒၣ်ဘၣ်ဃးလၢ အဝဲဒၣ်ပကတဲမးဖးနိးဃဲန့ၣ်, ကဲ ကဲ တၢ်တဲအီၤဖိဒိၣ်နိးဃဲ ကုကုန့ၣ် ဖါတံၢ်န့ၣ်ကလဲၤဒိးကဲသးလၢတၢ်မဲာ်ညါကလဲၤကွၢ်ဆၢၣ်မဲာ်ဒီးဘီသိၣ်တဒုန့ၣ်နဟါ, သးကတပျၢၤဒီးဘီသိၣ်တဒုန့ၣ်တပဲာ်, ဖဲဘီသိၣ်တဒုန့ၣ်မဲာ်တလံန့ၣ်, နက့ၤဃီၤလၢကလံၤထံးတပဲာ်, က့ၤခီဂာ်ဖဲထံဖိကျိဘိန့ၣ် ဝၣ်ဘးခီန့ၣ်, အိၣ်ဒီးသ့ၣ်ဖးဒိၣ်ဝၣ်ဖးဒိၣ်ဖဲန့ၣ်တဒူၣ်န့ၣ်, တၢ်လီၢ်တတီၤန့ၣ် တဲဝဲဒၣ်, တဝီသးပှၢ်န့ၣ် အဖိမုၣ်န့ၣ်အိၣ်ဖဲန့ၣ်လီၤ, တၢ်ကမၤကဒၢမဲာ်သၣ်န့ၣ် နဟါ နဟါဖိဒိၣ်, တဲဝဲဒၣ်, ပှၤလဲၤဒီးပာ်ဝဲဃဲဃဲတဘျီန့ၣ်, ပှၤဖါတံၢ်မိၤကၠီဒီးဂဲၤထၢၣ်လံနၤ, ပှၤတုၤလီၤဒီးကျိတခိၣ်စဘၢၣ်စၢၤ, ယီၢ်ဒ့လိန့ၣ်အိၣ်ဒီးဒီတဘ့ၣ်တဲဝဲဒၣ်, ပှၤဒီတဘ့ၣ်ဒီးတမ့ၢ်ဒီကလီကလီဘၣ်, ဒီတဘ့ၣ်န့ၣ် တၢ်တဲဝဲဒၣ်အတီၢ်န့ၣ်ဒ်သိးလၢပှၤတန့ၢ်ထး ဒ်သိးလၢပှၤတီၢ်ပှၤခီ, ပှၤသံဆူၣ်သံကၠီၤအထးသ့ၣ်တဖၣ်န့ၣ်, တၢ်မၤမ့မ့ၢ်လၢအကနၣ်န့ၣ် တၢ်ဒ်သိးလၢထီဝဲဒၣ် ပကတဲမးလၢကဆီမဲနၤ, ကဆီဖါတံၢ်အမဲန့ၣ်, ပှၤအိၣ်ဒီးအ့ကွဲးမနၤကွဲးမူနီၢ်နီၢ်လီၤ. ပှၤတဖၠၣ်ဖိန့ၣ် ဖါတံၢ်မိၤဆိန့ၣ်လဲၤထီၣ်ဖဲတၢ်မဲာ်ညါန့ၣ်, ဖါတံၢ်မိၤကၠီန့ၣ်, ပှၤလဲၤထီၣ်ဖဲတၢ်မဲာ်ညါန့ၣ် ဘီသိၣ်တဒုန့ၣ် စိလီၤကဒီးသးလံနၤ, စိလီၤကဒီးသးန့ၣ် တ တၢ်ကတဖိဝဲဒၣ်ဖါတံၢ်မီၤကၠီယဲနၤ, ဖါတံၢ်မီၤကၠီလဲၤလီၤတၢ်ချၢန့ၣ် ယံာ်လၢယံာ်လံ, ဝ့ၢ်တဝီသးပှၢ်န့ၣ် ကွၢ်ကၠီၣ်ထံမၤသးနၤ, ပှၤကွၢ်ဝဲဒၣ်လၢပကတဲမး ဖါတံၢ်မီၤကၠီတၢ်န့ၣ်, ဖါတံၢ်မီၤကၠီန့ၣ်ဒီးအကျိခိၣ်န့ၣ် ဖါပျဲၢ်ရိးဝဲတၢ်အူတၢ်ပီန့ၣ် နံၣ်နူနံၣ်နူန့ၣ် ပှၤသီၣ်လီၤတထြၢးဝဲတၢ်ကိၢ်တၢ်ဃၢၤန့ၣ် နကနၣ်နီၤသီၣ်ဒီး လီၤကၢ်လီၤကုနၤ, ဖဲဝဲမဲာ်တလံၣ်ခါ ဘီသိၣ်မဲာ်တလံၣ်ခါန့ၣ်, ပှၤတၢ်တဲဒၣ်မ့ၢ်ဘၣ်ဃးလၢဖးနိာ်ဃဲဒီးတၢ်ဟးဒီးခီၣ်လီၢ်န့ၣ် ကဖီပှၤလံ, မ့ၢ်ဟးလၢတသီၣ်တသဲန့ၣ် ဟးဝဲသ့လီၤ, မ့ၢ်ဘၣ်သ့ၣ်ပှၤတဂၤန့ၣ် မ့ၢ်ကအိၣ်ဒီးအကသံၣ်တကၠိၣ်ကၠိၣ်အသံၣ်ဘၣ်, တၢ်လီၤကယီကယီန့ၣ် သ့ၣ်လၣ်တဘ့ၣ်တသီၣ်ဘၣ်နၤဧၢ, မ့ၢ်ဆဲးသၣ်မံညီၤသူအီၤဒီးတယာ်က့ၤတဘၣ်လၢၤဘၣ်နၤ, ဘီသိၣ်ဒီးတကျၢၤကျၢၤ တဝီသးပှၢ်ဖဲကပၤမးတဝီသးပှၢ်တကျၢၤဘၣ်နၤဧၢ, အဝဲဒ်ဝဲကလံၤစိးတပၤန့ၣ်, ဝါ တဘျီန့ၣ် တၢ်ဒီးဖါတံၢ်မီၤကၠီန့ၣ်ကွၢ်အါ ပှၤတဂၤန့ၣ်ခံတဒၢလံ ခံတဒၢလံ, ဖါတံၢ်မီၤကၠီန့ၣ် ဆၢထီၣ်လၢကျိထိ ကဲတၢ်တဲအီၤဘီသိၣ်, ပျုၤဘီသိၣ်ကၢ, ဟဲဃီၤထံၣ်တဝဲဒၣ် ယကယါနၤလၢနသ့ဒံး, ဒီးဖဲန့ၣ်ဘီသိၣ်န့ၣ် ကွၢ်ပာ်သူလၢကလုၢ်ဖးဒိၣ်န့ၣ် တနီၣ်ဖးဒိၣ်ဖးထီလီၤဒီး ဘီသိၣ်တၢ်ညီထီထီၣ်ကဲ, ဟဲညီတဖိဒီးဆဲန့ၣ်, နီၣ်လံၤဖဲန့ၣ်တကဘျၣ်ခံကဘျၣ်နၤ, ဟဲညီတဖိန့ၣ် လၢဟဲညီတဖိန့ၣ် တၢ်တဲဝဲ မ့မ့ၢ်ဘၣ်ဃးလၢ ပကတဲမးဖါတံၢ်မီၤကၠီန့ၣ် ချ့လီၤခီန့ၣ် ဘီသိၣ်ညီတဖိတမးဒီးဖါပျဲၢ်န့ၣ် ထိၣ်လီၤဃံသးလၢအီထီပူၤ, လၢထိၣ်လီၤဃံသးအီထီပူၤန့ၣ် ဘီသိၣ်န့ၣ်ညီဝဲလၢတၢ်ဖးဖီန့ၣ် ဖဲညီလၢတၢ်ဖးဖီန့ၣ် ဝဲဖါတံၢ်မီၤကၠီန့ၣ် ဒီးဖျဲၣ်လီၤက့ၤနၤ, ညၣ်ပှၢ်န့ၣ် ပှၤဖျဲၣ်ပှၤဆှၢနၤတၢ်တဲဝဲဒၣ်, လၢထီၣ်တီတီဖဲဘီသိၣ်သးနါပှၢ်ဒီးဘီသိၣ်သးနါပှၢ်န့ၣ် တၢ်သီၣ်ထီၣ်ဖဲန့ၣ်ဘၣ်, ဘီသိၣ်န့ၣ်ဖျီမးလၢဝၣ်ကျါမနၤကျါန့ၣ် ဘၣ်ဒီးတၢ်ဆူမဲာ်ဆူမဲာ်န့ၣ် တၢ်သီၣ်ညါကိးကိးကွၢ်ကွၢ်ကျါန့ၣ် ဘီသိၣ်န့ၣ်ကိးပသူနၤ, ကိးပသူန့ၣ် ပှ့ၢ်တဝီသးပှၢ်ဒီးပှၤစံးဒုးကွၢ် တၢ်တပဲာ်ညါဒ်ကဘၣ်သ့ၣ်ညါယၤသၢ, ဘၣ်ဒီးကျိချံတၢ်အူတၢ်ပီဒီးဖးခၢၣ်ဒၢၣ်နၤဧၢ, တဲကတၢၢ်န့ၣ် ပှၤ န့ၣ်ခံဂၤသီၣ်တၢ်ပလုာ်ပလၢ်ဒီး ဒဲကံပှီၢ်ခီယံၤလီၤ, လၢအကျါဒီး အ့ တၢ်တဲအီၤဖါတံၢ်, ယၤတုၤလၢသု ယၤတုၤလၢသုတဝဲဒၣ်, ဖါတံၢ်မီၤကၠီန့ၣ်ဂဲၤတၢ်လံ ကဲတၢ်တဲအီၤဖိဒိၣ်, တၢ်တဒုဒ်တမ့ၢ်လၢအသံညီညီဘၣ် တၢ်တဲအီၤ လၢဘျီပှၤကွၢ်န့ၣ် ဘီသိၣ်ဖဲသးနါပှၢ်လီၤလဲၤဒ်န့ၣ်, တလီၤဆီဒီးအဖံးအဘ့ၣ်န့ၣ် တၢ်တဲတမ့ၢ်ဒ်သိးလၢဆၣ်ဖိကီၢ်ဖိပှၤဖံးပှၤဘ့ၣ်ညၣ်ကဲတမ့ၢ်ဘၣ်, အတၢ်န့ၣ်လီၤဃာ်ဒီးအသ့ၣ်ဘ့ၣ်ဒီးအသ့ၣ်ဂံၢ်ဝၣ်ကဲန့ၣ်, ဖဲတၢ်လီၤဟိဖဲန့ၣ်တကဝီၤန့ၣ် တၢ်တဲအတၢ်က့ၤထီၣ်ပှဲၤသးဖဲန့ၣ် ကြီကြဲး ကြီကြဲး ကြီကြဲးနၤဧၢ, ဝါ တဝီဖိန့ၣ် ဘီသိၣ်န့ၣ်ကိးပသူလံ, ကိးပသူန့ၣ်ဂဲၤဆၢထၢၣ်ဒီးလံနၤဧၢ, ပှၤလၢဂဲၤဆၢထၢၣ်ဒီးန့ၣ် တၢ်တဲပှၤတပျၢ်ဖိန့ၣ် တၢ်ကိးပှၤလံဟဲညီနီၣ်ပြီ, ပှၤဟဲညီပြီန့ၣ်, ဝဲဖါတံၢ်မီၤကၠီကွၢ်ဃီၤဃဲးဃဲးဃဲးန့ၣ်အပှၤ တၢ်တဒုဒ်ဘၣ်ဒီး မၤလၢကျိချံပှၤသၣ်ဆူၣ်ဘျီဆူၣ်ဒုတန့ၢ်တဝီမနၤဧၢ, ခီဖျိလၢတၢ်တဒုအဃိန့ၣ် ပှၤကညီတၢ်သူၣ်လီၤသးကွံအါအဃိ အီၣ်တ့ၢ်အီၣ်ကျီဘၣ်ပှၤကူပှၤကညီဒီဒူၣ်ဒီထၢအဃိန့ၣ်ဒုး လိၤညါလၢၤဘၣ် ဘၣ်မၤလၢဒီလီၤ တၢ်တပဲာ်ညါန့ၣ်, ပှၤလၢဘီသိၣ်တဒုန့ၣ်ကသ့ၣ်ကွၢ်အပှၤန့ၣ် ပရၤဆိကမိၣ်သးခီၣ်ထံးခီၣ်ဘိဒီးကဲန့ၣ်သးဆူးသးဆါအီၣ်လံဒီး တၢ်တဘၣ်ဒီးမၤကျီကျါန့ၣ်ကသ့ၣ်တန့ၢ်လၢၤဘၣ် ဘီသိၣ်န့ၣ်ဒုးပှၤတရံးဘှၢ ဘှၢဘှၢဘှၢနၤဧၢ, တဘျီန့ၣ် ဖါတံၢ်မီၤကၠီန့ၣ် အကိးလီၤက့ၤအကျိဖဲတၢ်ခီၣ်ထံးန့ၣ်ဘၣ်, ယီၢ်ဒ့လိၤန့ၣ် အိၣ်လီၤဒီတဘ့ၣ်န့ၣ်စပၢၢ်ဆၢ တဘျီန့ၣ် တၢ်တဲဖါတံၢ်မီၤကၠီန့ၣ် အဖီၣ်လီၤဝဲဆ့ကၤကီၤလၤန့ၣ် ဖါပျဲၢ်ထၢညါကွၢ်, လၢထၢကွၢ်န့ၣ် ဆ့ကၤညါကၠီထၢ, ဆ့ကၤညါကၠီန့ၣ် တၢ်တဲထၢကူဘ့ၣ်န့ၣ် ဒ်ခးချ့အီၤလၢဘၣ်ဘၣ်ယံလီၤ. တဘျီန့ၣ် ဝ့ၢ်တမ့မ့ၢ်အသးနါပှၢ်လီၤန့ၣ်ဒီးဘီသိၣ်ဂီၤတဒုန့ၣ်, ဝဲဘီသိၣ်အ့ကွဲးဂီၤမုၢ်မုၢ်နီၢ်နီၢ် တဘျီန့ၣ် ဖါတံၢ်မီၤကၠီန့ၣ် တၢ်တဲဒၢဘံၣ်ဒီးစုဒီးရိးတၢ်အူတၢ်ပီန့ၣ် နံၤနူနံၤနူနံၤနူနၤ, ပှၤရိးတၢ်အူတၢ်ပီဖျါဖဲန့ၣ် ဘီသိၣ်ဖဲအသးနါပှၢ်တဒုန့ၣ်, ဝ့ၢ်အတၢ်ဟဲကပြၢလဲၤမၤညါဂီၤဂီၤဂီၤနၤဧၢ, ပှၤဖိဒိၣ်ခွါဖဲပယၤဝဲတဝီသးပှၢ်ခံဂၤန့ၣ်ခံန့ၣ် လၢအကျါတၢ်န့ၣ် တမ့ၢ်လၢအစုမလဲၣ်ခီမလဲၣ်န့ၣ်ဘၣ် လၢဝဲတဂၤနၤဧၢ အတဟံးတၢ်ဘၣ်တဂၤန့ၣ်, ဝ့ၢ်တၢ်တဲအီၤတဝီသးပှၢ်, ဝ့ၢ်တကွၢ်ဒံး, ဝ့ၢ်ဖါတံၢ်မီၤကၠီဒီး ကသံၣ်ထီၣ်ဖးန့ၢ်နၤဧၢ တဘျီညါဒီး ကသံၣ်ထီၣ်ဖးန့ၢ်နၤ, နကွၢ်, ဘီသိၣ်ဖဲသးနါပှၢ်ဒုန့ၣ် တၢ်ထီၣ်ဂီၤကပြၢလီၤဃာ်လၢတၢ်သးသမူတၢ်ဟူးတၢ်ဂဲၤလၢနၤဧၢ, တဲကတၢၢ်န့ၣ် ပှၤဘီသိၣ်လၢန့ၣ်တဒုန့ၣ် ဘီသိၣ်ဝံနါတဒုန့ၣ် ဟဲတဖိဝဲဖါတံၢ်မီၤကၠီန့ၣ် အပှီၤဒီးစ့န့ၣ် ပှၤဖါတံၢ်မီၤကၠီန့ၣ် ဖါတံၢ်မီၤကၠီဒီး ပလဲၤဒ်တချုးတဝီဘၣ်, ပလဲၤဝဲတချုးဘၣ်ဘၣ်ဆၣ်သနာ်က့န့ၣ်, ဖါပျဲၢ်ပှီၤဖဲဖါတံၢ်မီၤကၠီသးနါပှၢ်န့ၣ်ဖးန့ၣ်, ဝဲတၢ်သီၣ်ညါကြ့ ဒ်သိးတၢ်ကွၢ်ဘၣ်တၢ်ကိးတမံၤမံၤနၤဧၢ, ဖါတံၢ်မီၤကၠီန့ၣ် တၢ်မၤဖျီဖဲန့ၣ်တကဒါ ခံကဒါ ကျူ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 ဘၣ်, တဘျီန့ၣ်ဒ်လၢန့ၣ် တဝီသးပှၢ်ကွၢ်ဖျီဒိၣ်ဖုဝဲ လၢန့ၣ်န့ၣ် ကိးကၠိနကသ့ၣ်ဒ်န့ၣ်, ဖါတံၢ်မီၤကၠီန့ၣ်ဂဲၤထၢၣ်လံ, ဒဲလီၤတပျုာ်, ဒဲလီၤယီၢ်ပျးပျးပီပာ်ပီပာ်, ဘီသိၣ်ဒ်န့ၣ်မဲာ်သၣ်ချံကျိၣ်ထီၣ်နၤဧၢ, ကွၢ်တဘျီန့ၣ် ဘီသိၣ်န့ၣ်ကွၢ်ဖံဖိန့ၣ် လဲၤစံၣ်တကိးဒီးလၢဖါတံၢ်မီၤကၠီၤလံ, လဲၤစံၣ်ဒီးလဲၤစံၣ်, လဲၤစံၣ်ဘိကတုၤန့ၣ် ပှၢ်ဖါတံၢ်မီၤကၠီၤကွၢ်ဃဲးဃဲးန့ၣ် ပှၢ်တၢ်ဟဲတခိပီၤဒီးစ့န့ၣ် ပလဲၤသးနၤ ပလဲၤသးကျၢၤန့ၣ် ဖါတံၢ်မီၤကၠီၤန့ၣ် သွီတီတီဖဲအစုဖဲမဲာ်ညါတကပၤန့ၣ် တၢ်လဲၤဖြး ဘီသိၣ်န့ၣ်ဒီးဖျဲးစံၣ်ပလဲၤသးတချုးတဝၢ်နၤ, လဲၤဖဲကပၤန့ၣ် လဲၤမၤညါစရဲ ပှၢ်တၢ်ပူၤလီၢ်လီၤလဲၤဖဲန့ၣ်တက့ၢ်နၤ, ပှၢ်ဘျီန့ၣ် ဘီသိၣ်ဒ်န့ၣ် ကအုကညီလံ, ပှၢ်တဲအဖိစီန့ၣ် သွံၣ်လီၤကၠီၤညါသူ သူသူန့ၣ် အတၢ်ပူၤလီၢ်န့ၣ်သ့ၣ်တပ့ၤထီၣ်လၢၤဘၣ်နၤ, တၢ်တပဲာ်ညါ, အတၢ်တဘျါလီၤမးနၤ, ဘီသိၣ်ဒ်န့ၣ် ကၠီၣ်ထံသးလံနၤ, ဒီးပှၤဒီတဘ့ၣ်န့ၣ် တၢ်ကျီတၢ်ပူၤလီၢ်ပူၤတ့ၢ်န့ၣ်ဒ်တၢ်တဘျါန့ၢ်လၢၤဘၣ်, မ့ၢ်ကျိချံတၢ်အူတၢ်ပီမုၢ်မးန့ၣ် တၢ်တဲဝဲဒၣ် အတၢ်က့ၤထီသးန့ၣ်ဒီး တၢ်တပဲာ်ညါဒ်န့ၣ် ပှၤ ဘီသိၣ်ဒ်န့ၣ် ကၠီၣ်က့ၤဟးက့ၤတူၢ်ကျဲ တူၢ်ကျဲ တူၢ်ကျဲနၤ, ပှၤပမ့ၢ်တဲလၢ တၢ်တဲဝဲဒၣ် ဖးနိၣ်ဃဲကဒီးတကပၤန့ၣ် ခီဂာ်ဝဲထံဖိကျိတဘိတပၤန့ၣ် ဝံၤလၢအဝံၤန့ၣ် ကလံၤဟဲညါဟူ ဟူ ဟူ ဝဲဖဲန့ၣ် ဖံဖိန့ၣ် တၢ်ကသွံၣ်လီၤကဒၢ ကဒၢကဒၢနၤ, ပှၤတဘျီန့ၣ် တၢ်တဲလွဲၢ်ဒီးဆူမဲာ်ညါတကၢၢ်န့ၣ် ဖးနိၣ်ဃဲလွဲၢ် လွဲၢ်ဖဲကွၢ်ဖဲတၢ်ခိတၢ်ဃၢၤန့ၣ် ထံၣ်ဒီးတၢ်လီၢ်လီၢ်လံာ်တၢ်ဂီၤဖိအိၣ်ဖဲန့ၣ်လ့ၣ်န့ၣ်ဒု လ့ၣ်ဒု တနီၤနီၤန့ၣ်ဒီး အခိၣ်သၣ်ဃံလၢထွံၣ် အကစၢ်လၢပှၤကညီ မ့ၢ်အိၣ်လ့ၣ်န့ၣ် ဒ်ပှၤတ့တၢ် ဒ်သိးတၢ်လၢညါလၢပျၢၤသ့ၣ်ဒီးန့ၣ် နီၣ်ထီၣ်မနုၤထီၣ် ထီၣ်လါက့ၢ်ဂံၢ်တကဲလံဒီး တဘျီန့ၣ်လဲၤတလဲက့ၤဝဲနၤ, ဝဲလဲၤတၢ်လီၢ်တနံၤလီၤကုလီၤကညီ တၢ်ဂီၤဖိဒ်သိးတၢ်ကွၢ်ကျ့ၣ်တဒုတဒုနၤ, လဲၤလဲၤတပျၢ်ဖိန့ၣ် ပှၤအိၣ်ဒီးသ့ၣ်ကၠီၤက့ၣ်ဖးဒိၣ်လၢအကျါတခိၣ်နၤ, သ့ၣ်ကၠီၤက့ၣ်တခိၣ်ဒီး တၢ်တဲမ့ၢ်ဘၣ်ဖီၣ်ဃုဒီး ကအိၣ်ညါယဲၢ်ဂၤဖီၣ်ဃုဃုဂၤဖီၣ်ဃုညါနၤ, ဝဲတဘျီန့ၣ် တၢ်တဲဖးနိၣ်ဃဲန့ၣ် ကွၢ်ဃီၤဃဲ ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် တၢ်သ့ၣ်ကၠီၤက့ၣ်တၢ်အဒိၣ်လီၤဒီးအဂံၢ်သမနၤန့ၣ် ဟဲထီၣ် ဖးဒိၣ်ယလၢာ်ဖဲခီၣ်ထံးန့ၣ်, တဘျီန့ၣ်အိၣ်တၢ်ကသွံသူ သူသူဖဲန့ၣ်တဖှဲးန့ၣ်, အတၢ်ဘၢဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် မ့ၢ်မတၤဒုးအိၣ်မတၤအိၣ်ဒုးတယာ်တဘၣ်ဘၣ် တဘျီဃီန့ၣ် တၢ်တဲဝဲဒၣ်ပှၤဖးနိၣ်ဃဲတၢ်ကဲဒၣ်ပှၤကညီလၢပှၤအိၣ်ဒီးပှၤတၢ်အူတၢ်ပီလီၤ ကွၢ်တဘျီဃီဒီးသ့ၣ်ညါတၢ်လံ. ဖဲသ့ၣ်ကၠီၤက့ၣ်တခိၣ်န့ၣ် အခီၣ်ထံးဖဲတၢ်ကသွံဒီသဒၢဝဲတခါန့ၣ်ဒီး တဝီသးပှၢ်ဖိမုၣ်ဒီးကဘၣ်အိၣ်ဖဲန့ၣ်လီၤ. တဘျီန့ၣ် တဘျီထုးတၢ်လၢထၢၣ်ပူၤန့ၣ်, တဘျီန့ၣ် အဝဲထုးထီၣ်မံၤဖးတံၢ်ထီၣ်မံၤမဲပ့ၤတဘ့ၣ်နၤ, ပှၤအိၣ်ဒီးအ့ကွဲးမနၤကွဲးမုာ်မုာ်နီၢ်နီၢ်လီၤ. တဘျီန့ၣ် အဝဲဟံးန့ၢ်ဝဲထီၣ်မံၤမဲပ့ၤတဘျီန့ၣ် ဖါပျဲၢ်ကိးလီၤဖဲစုနၢခိၣ်တီၢ်န့ၣ် စရဲ အသွံၣ်န့ၣ်လီၤ ကၠီၤဖဲကီၢ်လီၤဒ့န့ၣ် ကၠီ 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 ဘျီန့ၣ် အဝဲထူၣ်ဖးသးကမဲာ်ဒီးတၢ်လံ. ကဲ တၢ်ထံတၢ်တီကစၢ် ကစၢၢ်ကလိကစၢ် ထံကျိကစၢ် ဝါကစၢ် တၢ်လူကစၢ်ဧၢ, ခါခါအံၤန့ၣ် တမ့ၢ်လၢသးဟဲဟံးသုတၢ်ထူးတၢ်တီၤဘၣ်, သးဟဲဂ့ၤသးဟဲဝါ, သးကဘၣ်ဟဲလူၤက့ၤပိာ်မုၣ်လၢ အဝဲဟဲလဲၤလီၤမၢ်တဂၤန့ၣ်, အဃိန့ၣ် တမ့ၢ်လၢသးဟဲထီဒုၣ်ထီဒါန့ၢ်သုဘၣ်. ပှၤန့ၣ် အဝဲထူၣ်ဖးသးကမဲာ်တဖျၢၣ်ဖျိန့ၣ် အူလီၤဝဲအူဖှါ ဘျီန့ၣ် ဒဲးလီၤဖဲအခိၣ်ဒိလံၤန့ၣ် ဖးဖးဖးသၢထံၣ်နၤ, ဒဲးလီၤဖဲအခိၣ်ဒိလံၤသၢထံၣ်န့ၣ် တၢ်ကသွံသူသူဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် တီၢ်ပြးသးဖြါနၤ, လၢတီၢ်ပြးအဖြါန့ၣ် ထံၣ်ဝဲတဝီသးပှၢ်အဖိမုၣ်န့ၣ် အတၢ်ဆၢထၢၣ်ဖဲန့ၣ် တနီၤနီၤတကၢကၢဒီး အကစၢ်တနီၣ်သူၣ်နီၣ်သးဘၣ်န့ၣ် ဝံၤတဘျီန့ၣ် တၢ်တဲဝဲဒၣ်လၢန့ၣ် ဖးနိၣ်ဃဲဒ်လဲၤတံၢ်လီၤတူၢ်တူၢ်ကိး ဒ့မုၣ် ဒ့မုၣ် ဒ့မုၣ်, ပှၤဖံးအဖိန့ၣ် တၢ်နီၢ်သးနၤ ဟၢ ထဲ ကၠီနိၣ်ဃဲ နၤလၢတၢ်တဲနဟဲမၤစၢၤယီၤ, မၤစၢၤဒံး မၤစၢၤဒံး တဲဝဲဒၣ် အဲဒီးသးဟဲဟးဖျိးဖဲတၢ်လီၢ်တတီၤအံၤ ဒီးသးထံၣ်လၢဖုသးပှၢ်တဂၤတဲယၤတၢ်လံၤမုၣ် နလီၢ်ကီထူဧါ တဲဝဲဒၣ် ဟဲပၠးဖုခံ, ဒီးသးဟဲတုၤဂ့ၤဒီးသးတနီၣ်သူၣ်နီၣ်သးဒီးသးအိၣ်ဖဲဒီးသးတယာ်တဘၣ်ဘၣ်. ဖးနိၣ်ဃဲတၢ်တဲအီၤဒီးဒ့မုၣ်, နီၣ်သူၣ်နီၣ်သးန့ၣ်တဲတဂ့ၤ, ထူတအိၣ်လွဲတအိၣ်ဘၣ် တၢ်တဲအီၤ ကဲပၠးထီၣ်ကၠီခံ ဖးပျဲၢ်တဝံၤတဝဲတဝီသးပှၢ်အဖိမုၣ်က့န့ၣ် ထွဲထီၣ်ခီၣ်ဖဲန့ၣ်ခံခါသၢခါ ပီတလၢက့ၤဒၣ်ဘၣ်ဃးလၢသ့ၣ်ကၠီၤက့ၣ်တခိၣ်န့ၣ် အခီၣ်ထံးဒ်လဲၣ်. တကၠိဖိန့ၣ် ဟီၣ်ခိၣ်န့ၣ်တရူးသးရူးန့ၣ် ဖဲတၢ်ကိးတၢ်ဃၢၤန့ၣ် နၢ်ဟူဝဲတၢ်ကိးပသူတခါန့ၣ် တၢ်ကလုၢ်တခါန့ၣ် တၢ်တဲဖှဲတပှၢ်တၢၢ်န့ၣ် ဘၣ်ဒီးမဲာ်ထံကလၤမ့ၢ်အိၣ်ဒီးမဲာ်ထံကလၤသဲဖးလိညါဒီး ပှၤ တဝီသးပှၢ်ဖိမုၣ်ဒီး အဝဲဒၣ်တဲဖါတံၢ် ဖးနိၣ်ဃဲန့ၣ် ပအံၤနၢ်ကုလီၤန့ၣ် ပှၤနၢ်ကျ့ဘိသဲဖးနီၤ ဟီၣ်ခိၣ်န့ၣ်တရူးသးန့ၣ်ရူးန့ၣ် တထြၢညါပၢၢ်တုၤလၢတၢ်တဲဝဲဒၣ် ဖါတံၢ်မီၤကၠီၤန့ၣ် ဝဲလၢဘီသိၣ်ဒုန့ၣ် နၢ်ဟူဝဲတၢ်ကလုၢ်သီၣ်ဒီးတၢ်တရူးသးဒီးဟီၣ်ခိၣ်တနီၤန့ၣ် ဘီသိၣ်ဒုသ့ၣ်ညါဒံး ဘၣ်ဒီးပှၤလဲၤမၤစၢၤဝဲတၢ်ပိာ်မုၣ်တၢ်န့ၣ်အချၢလံ. ကၠိဖိန့ၣ် ဘီသိၣ်ဒုန့ၣ် ဟဲက့ၤစံၣ်တဖိလၢချ့လၢဆီလံ. ညီထီၣ်ဖဲပှၢ်ကတီၢ်ထံးန့ၣ် လီၤမၢ်ယါယဲနၤဧၢ. တဘျီန့ၣ်မ့ၢ်ဘၣ်ဃးလၢဖါတံၢ်မီၤကၠီၤကွၢ်ဒီး အပှၤဖိဒိၣ်ခွါလၢနဂၤဒီး လဲၤကဲတဝီသးပှၢ်ဖိမုၣ်ဒီးချၢလံ ဘၣ်က့ၤမၤစၢၤလၢချ့လၢဆိလီၤ. ကဲတၢ်တဲဒိၣ်ဖုတဝီသးပှၢ် ဂဲၤထၢၣ်ဂဲၤထၢၣ်န့ၣ် သုသၢန့ၣ်တၢ်တဲအီၤ ကၠိဖိန့ၣ် အဝဲထဲထီၣ်က့ၤဝဲဖဲန့ၣ် ပှၤသ့ၣ်ကလုၢ်ကန့ၣ် ပအုန့ၣ်ဖဲထၢၣ်ပူၤန့ၣ် ဖါတံၢ်မီၤကၠီၤန့ၣ် ဟဲက့ၤအ့ၣ်လံန့ၣ် လူၤပၠးဘီသိၣ်ဒ်န့ၣ်ခံန့ၣ် က့ၤက့ၤတခွဲးပှၢ်တၢၢ်န့ၣ် ဝ့ၢ်လၢန့ၣ်ခံဂၤသၢန့ၣ် ဝ့ၢ်န့ၣ် အိၣ်တီၢ်လၢလီၢ်ခံဒုးဖးယံာ်ဖိညါယဲၢ်နၤ လၢန့ၣ်ဖါတံၢ်မီၤကၠီဒုးချီခီတချုးလၢၤဘၣ်. ဟဲက့ၤကံၣ်ကံၣ်န့ၣ် တၢ်အုးဖဲထံကျိဖိန့ၣ် ခါဒီးတခါဒီးခံခါန့ၣ် လၢထံကျိဝါဘးခီန့ၣ် တၢ်ကရီကဒါန့ၣ် ယၤဖိတဝီသးပှၢ်ဒီးပှၤခံဂၤသၢန့ၣ် ဟဲကံၣ်တုၤ ဟဲကံၣ်တုၤလီၤန့ၣ် ဖါတံၢ်မီၤကၠီန့ၣ် ထံၣ်လၢတၢ်မဲာ်ညါန့ၣ် ပှၤတဝီသးပှၢ်ဖိမုၣ်န့ၣ် အိၣ်ဒၣ်လၢတၢ်တဲဖးနိၣ်ဃဲလီၢ်ခံန့ၣ် သံၣ်တံၢ်ဖးနိၣ်ဃဲယီၢ်ဒ့ဃံးဃံးလီၤ. ဖးနိၣ်ဃဲဒ်တၢ်ကဟုကယာ်တၢ်တဝီသးပှၢ်ဖိမုၣ်မူနီၢ်ယံလီၤ. ပှၤဖဲတၢ်ခၢၣ်သးန့ၣ် တၢ်တဲန့ၣ် ဟီၣ်ခိၣ်ညါန့ၣ် တဲထီၣ်ဖဲန့ၣ် ပှၤဆီလီၤကဒ်ကလၤဖဲန့ၣ်တကပၤနၤ ဘၣ်ဆၣ်သနာ်က့န့ၣ် ဘီသိၣ်ဒုန့ၣ် အိၣ်ဒီးဖဲတၢ်ခၢၣ်သးယဲ ဖဲတၢ်ခၢၣ်သးဖဲတၢ်ပူၤလီၤညၢၣ်ဖဲန့ၣ် တဆူခံဆူန့ၣ် ဖျါထီၣ်လၢပှၤကညီအဃံအကွဲခိၣ်သၣ်ဃံကိးမနၤကိးဒီး ဘၣ်ဃးလၢနီၢ်တၢ်ပီးတၢ်လီဒုးအိၣ်ယံၤ ပိာ်တူပိာ်ပျၢ်ဘီကဆူမနၤကဆူလၢပှၤဟးခူၣ်လၢခူၣ်လ့ ပှၤဟးဃုတၢ်ထူးတၢ်တီၤ ပှၤဟးဃုပျဲၢ်ဆံဟီမနၤဟီသ့ၣ်ရၢၢ်န့ၣ်နၤဧၢ တဝီသးပှၢ်ကွၢ်လီၤဒီး ဟ့ ဒီးလၢမူၤဃီ 2 နံၣ် 3 နံၣ်န့ၣ် ပှၤဟဲဃုပျဲၢ်ဆံဟီတၢ်ထူးတၢ်တီၤသ့ၣ်ရၢၢ်ဘၣ်ဒီး ဟဲသံတီၢ်ဖဲလီၤဒီး ဒ်အံၤဒုး ဖါတံၢ်မီၤကၠီတၢ်တဲအီၤ ဒီပုၢ် နဆိကမိၣ်တၢ်န့ၣ်ဘၣ်လီၤ. ပှၤကညီလၢညါသ့ၣ်ရၢၢ်န့ၣ် အဝဲသ့ၣ်သ့ၣ်န့ၣ် သူၣ်လီၤသးကွံဒၣ်အဃိန့ၣ် တၢ်သူၣ်လီၤသးကွံန့ၣ် လုၢ်ဘၢက့ၤအသးန့ၣ် အဝဲသ့ၣ်သ့ၣ်န့ၣ် ဒ်သိးဒီးမၤဂဲၤထၢၣ်ဝဲဒၣ်တၢ်တဂ့ၤတၢ်တဝါတၢ်အၢတၢ်သီလၢအကစူၤကစၢ်လၢလီၤကီဝဲအကစၢ်တၢ်ဒီး နၤဂ့ၤပှၤဂ့ၤ ပှၤမ့ၢ်ဟဲဃုပှၤမ့ၢ်ဟဲဘျၣ်ပတၢ်ဒီး ပတအဲၣ်ဘၣ်အၢတၢ်န့ၣ်လဲၤသးယဲန့ၣ် အဝဲသ့ၣ်သ့ၣ်န့ၣ် စံၣ်ညီၣ်သံက့ၤဝဲကိးဂၤဒဲးလီၤ. တၢ်တဲအီၤ တဘျီန့ၣ် ကွၢ်ဘီသိၣ်ဒုန့ၣ် အတၢ်အ့ၣ်ဒီးမဲာ်ညါရၤရၤန့ၣ် အတၢ်အိၣ်ဒၣ်လၢပှၤဃံတဖှဲးန့ၣ် အပူၤဃိန့ၣ် ဘီသိၣ်ဒုန့ၣ် တလဲၤတက့ၤနီတကၠိၣ်လၢၤဘၣ်. ကွၢ်တၢ်ညါဘၢတဟၢနၤ ဒ်သိးလၢကဟုကယာ်မ့ၢ်ဒီသဒၢတကၠိၣ်ကၠိၣ်အသ့ၣ်ညါဘၣ်. ကွၢ်နၤ တဘျီန့ၣ် ဖါတံၢ်မီၤကၠီန့ၣ် ကွၢ်ဃီၤဃဲ ဃဲဃဲဃဲနၤ ကဲတၢ်တဲအီၤ ဖိဒိၣ် ဟဲ ဒီး ဘျီနမၤစၢၤဒ့မုၣ်န့ၣ်န့ၢ်လံမ့ၢ်ဧါ တၢ်တဲအီၤ. မၤစၢၤန့ၢ်လံ တၢ်တဲအီၤ ဖါတံၢ်ဧၢ, ဘၣ်ဆၣ်သနာ်က့ တၢ်ဘၢၣ်စၢၤဒ်ပှၢ်ဒီးက့ၤတသ့တဝၢ်လၢဂၤသ့ၣ်တံၢ်လဲၤလိာ်ဒီး ဟးတၢ်အတိၢ်အယၤဒီး မၤစၢၤဒ် မၤစၢၤဒ် တၢ်တဲအီၤ. ဖါတံၢ်မီၤကၠီန့ၣ် လဲၤဃီၤတူၢ်တူၢ်န့ၣ် ညိကပၤဝဲ ဖဲဟီၣ်ခိၣ်ညၣ်တဲာ်ထီၣ်တခါန့ၣ် ညိဝဲဆူ လဲၤတုၤလီၤန့ၣ် ကဲတၢ်တဲအီၤ ဖိဒိၣ်မုၣ် ပာ်ဆူၣ်သး ဘျီန့ၣ် တဝီသးပှၢ်ဒီးအပှဲၤဆံခံဂၤသၢန့ၣ် လဲၤကံၣ်န့ၣ် တဝီသးပှၢ်လဲၤကံၣ်တူၢ်တူၢ် ဖိမုၣ်နီၤ ဖိမုၣ်နီၤ ပှၤအဖိမုၣ်နီၤန့ၣ် စုတနီၤခီၣ်တနီၤန့ၣ် ပှၢ်ဒ်သိးအယီၢ်ကၢ်မနၤကၢ်တဲဖိစၢ်န့ၣ် တဘျီန့ၣ် မ့မ့ၢ်ဘၣ်ဃးလၢပှၤဟံးတၢ်မုၢ်တဂၤန့ၣ် အစုမျဲၢ်ခီမျဲၢ်န့ၣ် ကစၢ်ပျံၤအီၤလံ. တဘျီညါဘၣ်ဒီးသ့ၣ်ညါသးလၢကသံန့ၣ် ကွၢ်ဒီးဖါတံၢ်မီၤဆိမဲာ်သၣ်န့ၣ် ဖါတံၢ်မီၤကၠီမဲာ်သၣ်န့ၣ် ကဲတၢ်တဲအီၤ ဖါတံၢ်မီၤကၠီဧၢ ခါခါဒ်ယသံတဘူၣ်တဘၣ် ဝံသးစူၤမၤစၢၤဝဲယထံၣ် ခါခါဒ်ယပီၢ်ယၢ်ယသးလံ. မ့မ့ၢ်ဘၣ်ဃးလၢတၢ်တမံၤဂ့ၤတမံၤ တၢ်ထူးတၢ်တီၤဂ့ၤ ကျိၣ်ဖိစ့ဖိ မ့တမ့ၢ်ယတၢ်ဘၣ်ဒ်ယတဖီၣ်ဘူးလၢၤဘၣ် ယတသူၣ်လီၤသးကွံလၢၤဘၣ်. တဘျီညါစးထီၣ်ဖဲမုၢ်တနံၤလၢခါဆူညါအံၤ ယကပီၢ်ယၢ်လီၤက့ၤယသးလီၤ. တၢ်တဲအီၤ ယကအိၣ်ဂ့ၤ ယကအိၣ်ဝး တၢ်တဆါဆိကမိၣ်လၢယကဟံးပှၤတၢ် ယကဘျၣ်ပှၤတၢ်လၢၤဘၣ်. တၢ်တဲအီၤ ဖါတံၢ်ဧၢ မၤစၢၤတထံၣ် မၤစၢၤထံၣ်နၤဧၢ. ပှၢ်တဘျီန့ၣ် ဖါတံၢ်မီၤကၠီန့ၣ် တၢ်ဂံၢ်ဂုာ်မးခိၣ်ယဲနၤဧၢ, ကွၢ်ထီၣ်ဝဲဒၣ်ဖးနိၣ်ဃဲမဲာ်သၣ်န့ၣ် ကဲတၢ်တဲအီၤ ဖိဒိၣ် နကဲမၤဒီးနထံအူထံပီနတၢ်တီၢ်တရံးဒီးမ့ၣ်အူအကၠိသ့ၣ်ရၢန့ၣ်ထံၣ် တၢ်တဲအီၤ မၤဘၣ်ဂီၢ်က့ၤ ပှၤတဲကတၢၢ်န့ၣ် ပှၤကဲကဲ တၢ်တဲအီၤ ဖါတံၢ်တဝီသးပှၢ် နကၠီက့ၤနဖိမုၣ်ဒုးဝဲ သ့ၣ်တံၢ်ယီၢ်ဒံးဒီးယုာ်ဒီး တဝီသးပှၢ်တၢ်တဲကဲဖိမုၣ်နီၤ ဟဲက့ၤဟဲက့ၤလံ တဝံၤက့ၤဝဲစုလီၤန့ၣ် တၢ်တဲမ့မ့ၢ်ဘၣ်ဃးဒီး အဝဲဒၣ်ဖးနိၣ်ဃဲန့ၣ် လဲၤတၢ်ဖဲတၢ်မဲာ်ညါတက့ၢ်န့ၣ် ပှၢ်ဘီသိၣ်လၢန့ၣ်ဒုး ဘီသိၣ်ကညီၤတၢ်တၢ်လဲၤလိၤနၤဧၢ, ပှၤ ဖးနိၣ်ဃဲန့ၣ် လဲၤစံၣ်တုၤဝဲတၢ်မဲာ် လဲၤဆၢဝဲဒၣ် လဲၤဆၢထၢၣ်ဖဲတၢ်မဲာ်ညါန့ၣ် ထုးထီၣ်ဝဲထံအူထံပီန့ၣ် ဖးပျဲၢ်ရိးတၢ်အူတၢ်ပီနံၤနူန့ၣ် လူလီၤဖဲဟီၣ်ခိၣ်ဒ့လိၤန့ၣ် ပြဲးပြဲးပြဲးဒ်သိးပှၤရဲၣ်ထံန့ၣ် ဖံအဖိန့ၣ် တၢ်ဂီၤဖိလၢအဝဲဒၣ်ပှၤတၢၢ်က့ၤမုၢ်တဒုန့ၣ် အတၢ်ဟဲက့ၤပၢၢ်ထီၣ်လၢအမဲာ်ညါန့ၣ်ဧၢ, အဟဲက့ၤပၢၢ်ထီၣ်သ့ယဲလဲၣ်ဒီးတယာ်တဘၣ်ဘၣ် တၢ်ဟဲက့ၤပၢၢ်န့ၣ် ဝဲဒၣ်ဖးနိၣ်ဃဲန့ၣ် လူလီၤဝဲထံအူထံပီန့ၣ် လူလီၤဝဲထံအူထံပီဖဲတၢ်တွဲဒၣ်တၢ်ဖိတဒုန့ၣ်လီၤန့ၣ် ဝဲဒၣ်လၢဖးပျဲၢ်ရိးရိးရိးဖံအဖိန့ၣ် ဒီးမ့ၣ်အူကပီၤတၢ်ညါဖဲန့ၣ်မျး မ့ၣ်အူကပီၤဖဲန့ၣ်မျးလီၤန့ၣ် ပှၤ ဖးနိၣ်ဃဲန့ၣ်ဂဲၤထၢၣ်လံ ကဲတၢ်တဲအီၤဖါတံၢ်ဧၢ တၢ်ခဲလၢာ်ခဲဆ့ဒုးဘိကဝံၤလံ အိၣ်ဒီးက့ၤလၢနၤလီၤတၢ်တဲအီၤ ပှၢ်တဘျီန့ၣ် ဖါတံၢ်မီၤကၠီဒီးထူဖးသးကမဲာ်ဖံအဖိန့ၣ် ဒဲလၢဟီၣ်ခိၣ်ဒ့လၢပူၤပူၤပူၤလီၤန့ၣ် ကွၢ်ဃီပှၤဖဲအဟံးတၢ်ထူးတၢ်တီၤတၢ်န့ၣ် ကဲတၢ်တဲအီၤဖိဒိၣ်ဧၢ တၢ်ခဲလၢာ်ခဲဆ့ဒုး နသံယၤနမိၢ်ဒုးအိၣ်လၢနစုပူၤလီၤ. မ့ၢ်ဘၣ်ဃးလၢဖါတံၢ်ဒုးဖါတံၢ်မၤစၢၤနတသ့ဘၣ် တၢ်တဲအီၤအိၣ်လၢနကစၢ်စုပူၤလီၤ. ဒီးဖါတံၢ်ဧၢ ဝံသးစူၤမၤစၢၤဝဲသးဒ် ဒီးတမၤစၢၤဒ်ပသံဝဲသ့ သးဃ့ဝံသးစူၤနၤ သးဃ့ကညးနၤ သးမ့ၢ်ဘၣ်ဘါလီၤနၤ သးကဘါလီၤနၤ တၢ်တဲအီၤ တၢ်တဲအီၤဖိဒိၣ် နဃ့ဝံသးစူၤနာ်က့ နဃ့ဝံသးစူၤတန့ၢ်ဘၣ် တမ့ၢ်လၢနမၤကမူၤမၤကမၣ်ယၤနီတမံၤဘၣ် နကဘၣ်ဃ့ဝံသးစူၤလၢဘီသိၣ်ဒုန့ၣ် မ့ၢ်ဘၣ်ဘါလီၤဒီးဘါလီၤလၢဘီသိၣ်တဒုန့ၣ် တၢ်တဲအီၤမ့မ့ၢ်လၢဖါတံၢ်ဒုမၤစၢၤနၤတသ့ဘၣ်. တၢ်မနုၤန့ၣ် နကဘၣ်ပီၢ်ယၢ်လၢနသူၣ်ကံၢ်သးလဲ နကဘၣ်ညိက့ၤတၢ်သူၣ်လီသးကွံခဲလၢာ်လၢအိၣ်လၢနပူၤသ့ၣ်တဖၣ်န့ၣ်, နညိကွံာ်မ့ၢ်တန့ၢ်အီၤန့ၣ် နက့ၤမ့ၢ်တုၤလၢနဟံၣ်နာ်က့သ့ၣ်န့ၣ် တၢ်ဝံတၢ်ကျါန့ၣ် ကလီၤဒၢးနၤတုၤလၢအနံၣ်လီၤ တၢ်တဲအီၤထံတၢ်. နညိက့ၤမ့ၢ်တန့ၢ်အီၤန့ၣ် နဘၣ်ဆီတလဲနသးသမူ. ပှၤတၢ်တဂၤန့ၣ်မဲာ်ထံလီၤ, လဲၤတၢ်ဖဲတၢ်မဲာ်ညါတချုးချံလီၤခီန့ၣ် တူၢ်ပာ်သးကမဲာ်တၢ်ထံတၢ်တီကစၢ်ဧၢ, စးထီၣ်ဖဲမုၢ်တနံၤနခါဆူညါန့ၣ် သးအၢၣ်လီၤအီလီၤနသုလၢ သးမ့ၢ်ထံၣ်တမံၤတမံၤ သုတၢ်ထူးတၢ်တီၤသးသူၣ်လီသးကွံလၢၤဘၣ်. အံၤသးမၤကမၣ်ဘၣ်လံ ဝံသးစူၤကွံာ်လိာ်သးနီတဘျီ, သးမ့ၢ်မၤကဒီးလၢခံတဘျီန့ၣ် သုကမၤသံသးလၢစုမဲာ်ကဲမ့ၢ်ဧါ သုကမၢသးကဲန့ၢ်သုကုၢ်ဧါ သုကဖီၣ်ဆိးဒၣ်သးဝံသးကျါန့ၣ် သးတဂ့ၢ်လိာ်တဲတရီတပါတၢ်နီတမံၤလၢၤဘၣ်. အဃိန့ၣ် ဝံသးစူၤကွံာ်လိာ်သးနီတဘျီ. ပှၤဘဲထူကဖၣ်သးကမဲာ်ဒီးတၢ်ဖၢမုၢ်န့ၣ် ဘၣ်ဒီးကပီၢ်ယဲၢ်လၢသးလၢသုတုၤလီၤသးတုၤလီၤယဲၢ်နၤဧၢ. ဖဲန့ၣ်ပှၤတဖှဲးန့ၣ် ကွၢ်ဃီၤအဘီသိၣ်န့ၣ် အတၢ်ဖျါက့ၤကဒု ဒ်သိးအတၢ်လီၤကဒုယဲၢ်နၤဧၢ. ဖျါက့ၤရှဲရှဲတဆၢဆၢယဲၢ်န့ၣ် ဘီသိၣ်န့ၣ် ကိးပသူလံ, ကိးပသူဖံးယၢ်ပူၤန့ၣ် တၢ်သီၣ်တၢ်ထူ လီၤမၢ်တုၤလၢလီၤမၢ်လီၤန့ၣ် ဟီၣ်ခိၣ်ညၣ်န့ၣ် တရၢရူန့ၣ် ဒ်သိးတၢ်ဆီၣ်တ့ၢ်ဂ့ၤ ပှၤဆးတ့ၢ်ဂ့ၤနၤဧၢ. ယဲၢ်န့ၣ် တၢ်ဃံတၢ်ကွဲးန့ၣ် လီၤမၢ်န့ၣ် ဘီဝဲဒၣ်ဖဲဟီၣ်ခိၣ်ညၣ်တဲာ်န့ၣ်ဒီး လီၤဃာ်မးလၢဟီၣ်ခိၣ်ညၣ်န့ၣ်တတဲာ်ဘၣ် အတၢ်အုၣ်က့ၤပၢၤညံလီၤလီၤန့ၣ် ဘၣ်ဘျီန့ၣ် ပှၤတၢ်န့ၣ် သူၣ်ခုသးခုစံးဘျုးစံးဖှိၣ်ဝဲဒၣ် ဖါတံၢ်မီၤကၠီန့ၣ်, ဖါတံၢ်မီၤကၠီဒီး တဘၣ်လိၣ်စံးဘျုးစံးဖှိၣ်သးရ့ တၢ်တဲအဖိဒိၣ် နကစၢ်ဒီးနကစၢ်လီၤ နပီၢ်ယၢ်နသးန့ၣ်လီၤ တၢ်တဲအီၤ. ဘၣ်ဆၣ်သနာ်က့န့ၣ် တၢ်ဝံတၢ်ကျါဘီသိၣ်တဒုန့ၣ် လီၤမၢ်နာ်က့သ့ၣ်ဒ်တမ့ၢ်လၢအသံဘၣ်. လၢခံပှၤတၢ်သူၣ်လီသးကွံမ့ၢ်အိၣ်ဒံးန့ၣ် ပှၤမ့ၢ်ဟဲဝဲတၢ်လီၢ်တၢ်ကျဲလၢပှၤမ့ၢ်ပာ်သး ပှၤကဟဲဟံးတၢ်ထူးတၢ်တီၤန့ၣ် အဝဲသ့ၣ်သ့ၣ်န့ၣ် ကမူထီၣ်ဒီးလီၤတၢ်တဲအီၤ. တၢ်မၢပှၤတၢ်သူၣ်လီသးကွံမ့ၢ်တအိၣ်ဘၣ်ဒီး နလဲၤတလၢက့ၤတလၢဒီး ယဆိကမိၣ်ဒီးတၢ်ဂ့ၢ်ကီတအိၣ်ဘၣ်. ပှၤဘဲအဝဲသ့ၣ်သ့ၣ်တဲဒၣ်အဖၢမုၢ်န့ၣ် တဲန့ၣ် ဆီမံၤအိၣ်အီလံ ခံန့ၣ်ကဘၣ်လၢမုၢ်ဝါထီၣ်ပံလ့ ပံလ့ပံလ့နၤဧၢ. ကဲ ဖါတံၢ်မီၤကၠီတၢ်တဲအီၤ ဒီပုၢ် ဖိဒိၣ် တၢ်ခဲလၢာ်ခဲဆ့ဒီးဘၣ်လီၢ်ဘၣ်စးလံ ကဲ ပက့ၤတခီ တၢ်တဲအီၤ. တဘျီန့ၣ် အဝဲသ့ၣ်တဖှဲးန့ၣ် ဟဲက့ၤထွဲတၢ်ခီၣ်တဖျၢၣ်ဖိန့ၣ် မုၢ်အတၢ်ကပီၤလၢကစၢၢ်ချၢန့ၣ် ဂီၤဂီၤဂီၤနၤဧၢ. တဘျီန့ၣ် ထိၣ်ဖိလွံၢ်ဖိ ပှၤကမဲာ်ဆံၣ်စိမုာ်မး တၢ်အုၣ်တၢ်သီၣ်တၢ်လီၢ်တၢ်ကျဲခါန့ၣ် ဒ်သိးတၢ်သးသမူဟဲက့ၤအိၣ်ထီၣ်က့ၤလံနၤဧၢ. ဘၣ်မနုၤဒ်သိးလၢညါပူၤကွံာ်န့ၣ် တၢ်တဲဒ်သိးလၢတၢ်ဘှ့ၣ်တၢ်ဘှီၣ် မုၢ်ဆါခီဂ့ၤ မုၢ်နၤခီဂ့ၤ တကံၤဖိသီၣ်ဂီၤဖိ တကီမနၤတကီ ဒ်သိးဒီးပှၤပ့းက့ၤအချိးတကၠိၢ်ယဲနၤဧၢ. မ့မ့ၢ်ကခါန့ၣ် တၢ်ကလုၢ်သီၣ်ကဲ တၢ်တဲဒၣ်ထိၣ်ဖိလွံၢ်ဖိ တၢ်အုၣ်တၢ်သီၣ်ကမဲာ်ဆံၣ်စိဒီးမုာ်မး. တဘျီန့ၣ် အဝဲသ့ၣ်န့ၣ် ဟဲက့ၤ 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 တအုးလီၤဖဲသဝီခိၣ်ထီၣ်န့ၣ် ပှၤဒူဖိသဝီဖိဒီး အဲၣ်ဒိးသ့ၣ်ညါယဲတၢ်ဂ့ၢ်တၢ်ကျိၤယဲဒ်လဲၣ်ဒ်လဲၣ်, ပှၤဖးအိၣ်ခိးလီၤတဂၢၢ်အဝဲသ့ၣ်ခိၣ်နၤဧၢ. ဟဲက့ၤလီၤတုၤဖဲသဝီသးပှၢ်ဟံၣ်မဲာ်ညါလီၤန့ၣ် သဝီသးပှၢ်န့ၣ် က့ၤထီၣ်ဟံးန့ၢ်ကျိၣ်ဖိစ့ဖိ 50 န့ၣ်, ကဲ တၢ်တဲအီၤဒိၣ်ဖု ဒ်သိးသးအၢၣ်လီၤအီလီၤနၤအသိး, အံၤန့ၣ် သးစံ 50 လၢအိၣ်ဒီးသးသ့ၣ်တဖၣ်န့ၣ် သးကဟ့ၣ်လီၤအးလီၤနၤခဲလၢာ်လီၤ ခီဖျိနမၤစၢၤသးဖိမုၣ်န့ၣ်. တဘျီန့ၣ် ဖါတံၢ်မီၤကၠီန့ၣ် နံၤအီၣ်မူၣ်လ့ၤမူၣ်လ့ၤဂ့ၤဂ့ၤမးခိၣ်နၤ, ကဲ တၢ်တဲအီၤဒိၣ်ဖု သးတဲနၤလံမ့ၢ်ဧါ, ကျိၣ်ဖိစ့ဖိသ့ၣ်တဖၣ်န့ၣ် တမ့ၢ်လၢပှ့ၤတၢ်သးသမူန့ၣ်ဘၣ်. သးသ့ၣ်စးလၢအိၣ်ဒီးသးနာ်က့သ့ၣ်ဂ့ၤန့ၣ် တမ့ၢ်လၢနပှ့ၤသးသ့ၣ်စးန့ၣ်ဘၣ်. သးဝဲဒၣ်သးအၢၣ်လီၤသးအၢၣ်လီၤသးသးလၢ သးမ့ၢ်လီၤဘၣ်တၢ်ကီတၢ်ခဲန့ၣ် သးမ့ၢ်ဘၣ်မၤစၢၤန့ၣ် သးကမၤစၢၤလီၤ. သးတဟံးအဘူးအလဲတၢ်နီတမံၤဘၣ် ကျိၣ်ဖိစ့ဖိန့ၣ်. တၢ်မ့ၢ်ကၢ်ဒီး မ့မ့ၢ်လၢနတၢ်သူၣ်အိၣ်သးအိၣ်သပှၢ်ကတၢၢ်န့ၣ် သးကတူၢ်လိာ်နတၢ်ဖဲ ပကတဲမးဘုဘ့ၣ်ခၣ်သးတပိဘၣ်လီၤ. ဒီးသိဖဲန့ၣ် ဃိးသိဧါ မနၤသိဧါ တစဲးဖိတမှဲးဖိကဲန့ၣ်ဘၣ်လီၤ. မ့မ့ၢ်လၢနကျိၣ်ဖိစ့ဖိ 50 န့ၣ် နမၤဘူၣ်မၤဘါက့ၤလၢပှၤလၢအလဲၤသံတ့ၢ်သ့ၣ်တဖၣ်န့ၣ်အဂီၢ်န့ၣ် တၢ်တဲအီၤ. ပှၤသဝီသးပှၢ်န့ၣ် ကၠီထံမးသးန့ၣ် ဟ့ၣ်လီၤဝဲစ့ 50 ပရၤ တၢ်တဟံးတၢ်လီၢ်ကီက့နၤ. ဖါတံၢ်မီၤကၠီန့ၣ် တၢ်ဆီက့ၤဝဲလၢဟၢလါပူၤန့ၣ် တၢ်တဲအီၤဒိၣ်ဖု ပာ်က့ၤလၢနကစၢ်ဂီၢ် ဒီးမၤဘူၣ်မၤဘါဂီၢ်က့ၤ, ဒီးနဖိမုၣ်ဒီးကခါဒီး နကဘၣ်ကွဲးန့ၢ်အကလၤ တၢ်တဲအီၤ. အယီၢ်ကၢ်ပျံၤအဒိၣ်တလၢ တဘျီန့ၣ် ပှၤဒူဖိတဝီဖိသူၣ်ခုသးခု, တဘျီန့ၣ် ဖါတံၢ်မီၤကၠီန့ၣ် တဲဝဲအဒံၣ်ဖိဖိလံၤသ့ၣ်န့ၣ် ကဲဒိၣ်မုၢ်ပှၢ်ဒိၣ်ဖုပှၢ် ဖိသ့ၣ်လံၤသ့ၣ်ဧၢ, မ့ၢ်ဘၣ်ဃးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကခါဒီးသုတဘၣ်လိၣ်လဲၤစိၤရ့ အမုာ်အခုၣ်နာ်က့သ့ၣ် သုတဘၣ်လိၣ်လဲၤရ့ ဘၣ်မနုၤသုတၢ်သူၣ်လီသးကွံမ့ၢ်အိၣ်န့ၣ် ဒ်သိးသုလဲၤမၤဂဲၤထၢၣ်ဒၣ်တၢ်တဂ့ၤတၢ်တဝါမးတၢ်လီၤ. တၢ်လၢပှၤကညီပှၤဟီၣ်ခိၣ်ဖိဒီးသးနၢ်ပၢၢ်လီၤ. နာ်က့ပှၤဂဲၤဒုးကအိၣ်ဒီးပတၢ်သူၣ်လီသးကွံ ပလီၢ်ကီကျိၣ်လီၢ်ကီစ့, ဘၣ်ဆၣ်သနာ်က့န့ၣ် တၢ်တမံၤလၢ်လၢ်လၢမ့တမ့ၢ်ပတၢ်ဘၣ်န့ၣ် တဘၣ်လိၣ်ဖီၣ်ဘူးမၤဘူးတဂ့ၤ. ပမ့ၢ်ဖီၣ်ဘူးမၤဘူးန့ၣ် ဘၣ်သ့ၣ်တဘၣ်ဆီတလဲဒီးပသးသမူဒီတဖျၢၣ်ညါ. အဃိန့ၣ် တၢ်ခဲလၢာ်ခဲဆ့လၢအိၣ်ဒီးပှၤန့ၣ် ပမ့ၢ်သူၣ်မံသးမုာ်န့ၣ် ပမၤဘၣ်တၢ်နးတၢ်ဖှီၣ်ဖဲလဲၣ် မၤဘၣ်တၢ်နးတၢ်ဖှီၣ်န့ၣ် ပသူၣ်မုာ်သးမုာ်လီၤ တၢ်တဲအီၤ. တဲကတၢၢ်န့ၣ် ဖါတံၢ်မိၤဆိဒီးအဝဲဒၣ်ပကတဲမး ဖးနိဃဲန့ၣ်က့ၤဝဲလၢကစၢ်ဟံၣ်ကစၢ်ဃီန့ၣ်, ဘၣ်မနုၤဃိလဲၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ပှၤဒူဖိသဝီဖိဒီးတၢ်လီၢ်တၢ်ကျဲန့ၣ် ပှၤတလဲၤထီၣ်ဘိမၤဘိလၢၤဘၣ်. အဝဲမ့ၢ်ဟးဃုအီၣ်ဃးတၢ်န့ၣ် ဟးဃုအီၣ်က့ၤတၢ်လၢအယံၤန့ၣ်, မ့မ့ၢ်တဝီသးပှၢ်ဒီးမၤဘူၣ်မၤဘါက့ၤဝဲဒၣ် ရဲၣ်က့ၤန့ၢ်ဝဲထံဖိနိဖိလၢပှၤလဲၤပှၤသံတ့ၢ်သီန့ၣ် ဒီးကွဲက့ၤန့ၢ်ဝဲဒၣ်အဖိမုၣ်န့ၣ်အဝံအကျါ အဃိန့ၣ် အဝဲသ့ၣ်န့ၣ်အိၣ်က့ၤပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံဒီး တၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးဒီးလၢဖါတံၢ်မီၤကၠီ, ဖါတံၢ်မီၤကၠီနၤနီၤ, တၢ်တဲဖိတဖျၢၣ်ဒီးကတၢၢ်ဒၣ်ဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါ သီဘူၣ်သီခါဖိဒိၣ်ကၢ်လံၤအဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. ဝံသးစူၤလၢသးဒီဖျၢၣ်လီၤ. အဃိန့ၣ်မ့ၢ်တၢ်တဲဖိတဖျၢၣ်ဒီးမုာ်တမုာ်ဒီးသ့ၣ်ညါဘၣ်, တၢ်မ့ၢ်တၢ်သူၣ်အိၣ်သးအိၣ်မ့ၢ်ဘၣ်သးလဲၣ်ဆဲတဂၤတဖျၢၣ်တဂၤတဖျၢၣ်မ့ၢ်သ့မး, ဖဲစးထီၣ်တဲတၢ်တဲခိၣ်တီဒီးတဲဒီးမၢကုၢ်မၢဂီၤန့ၣ် သုဘၣ်တုၤလၢသုကနၣ်ကတၢၢ်ဒီး သုကနၣ်မ့ၢ်မုာ်မးယါနီၤ, သုမ့ၢ်ဘၣ်သးလဲၣ်ဒီးသုလဲၣ်, သုကနၣ်မ့ၢ်တမုာ်ဘၣ်ဒီး သုမ့ၢ်တဘၣ်သးလဲၣ်ဘၣ်ဒီး တၢ်ဂ့ၢ်ကီတအိၣ်ယံၤဘၣ်နၤနီၤ. အဃိန့ၣ်န့ၣ် အံၤဒုးပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမိၢ်ယွၤဆိန့ၣ်သုကိးဂၤဒဲးလီၤ. တၢ်ဘျုးလီၤ.